နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးတၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢဖိၣ်ဃဲကၠီၤပံ, ဖိၣ်ဃဲကၠီၤပံနီၤ, ဘၣ်ဃးလၢဖိၣ်ဃဲကၠီၤပံတဂၤအံၤ အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ် ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ်, သဝီတဖျၢၣ်န့ၣ်ဒုးမုာ်မး တဲဝဲဒၣ်, နကွၢ်ကွၢ်မး, နကွၢ်ဃီလၢန့ၣ် ကစၢၢ်ကလိကစၢၢ်နွံလူၢ်တဲဝဲဒၣ်, ပှၢ်ဒီးထံကျိထံကွၢ်သ့ၣ်တဖၣ်န့ၣ်နီၤ နကွၢ်ထံဖိကျိဟဲယွၤလီၤဆဲးဖှိၣ်အလီၢ်န့ၣ်ဒီး သဝီတဖျၢၣ်န့ၣ်မုာ်မး တဲဝဲဒၣ်. ပှၢ်ကစၢၢ်နွံလူၢ်နွံကွၢ်ဖဲန့ၣ် တၢ်လီၢ်တတီၤန့ၣ်နီၤ နကွၢ်ဖးညါန့ၣ် တဲဝဲဒၣ်, ထိၣ်ဖိလံၣ်ဖိထိၣ်လဲၤဝါ မ့ၢ်ထိၣ်မတၤလဲၣ် ယူၤဝ့ၢ်ယူၤဝီၤ နကွၢ်ပှၢ်မုာ်ညါန့ၣ်, အိၣ်ဘၣ်ဒီးထံလီၤဆူတၢ်လီၢ်တတီၤန့ၣ်မုာ်မး. ဒီးလၢသဝီတဖျၢၣ်န့ၣ်အပူၤန့ၣ်နီၤ, ပှၤဒီဖိမိၢ်ဖဲန့ၣ်ခံဂၤနီၤ, ဒီးအဖိခွါတဂၤန့ၣ် ယုၢ်န့ၢ်ဝဲဒၣ်မံၤလၢဖိၣ်ဃဲကၠီၤပံ, ဖိၣ်ဃဲကၠီၤပံနီၤ. ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤနီၤ ပှၤဒူဖိသဝီဖိဟံၣ်ခိၣ်န့ၣ်ကိးလၢအကယၤဃၣ်ဃၣ်ညါ, ဒီးမ့ၢ်ဘၣ်တဲတၢ်လီၢ်တၢ်ကျဲဖဲန့ၣ်မုာ်မးနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်, တၢ်လၢဖိၣ်ဃဲကၠီၤပံအမိၢ်န့ၣ်နီၤ, လုၢ်အီၣ်သးသမူဒ်လဲၣ်န့ၣ်, လုၢ်အီၣ်သးသမူလၢအဖိခွါဘၣ်ဃးလၢဖိၣ်ဃဲကၠီၤပံန့ၣ်နီၤ, မ့ၢ်ဟးခးဆၣ်ဖိကီၢ်ဖိမ့ၢ်ဂ့ၤမ့ၢ်န့ၢ်နီၤ, ဟဲက့ၤဆါဝဲလီၤန့ၣ် မ့ၢ်ဘၣ်တဲဟဲက့ၤကၠီလီၤန့ၣ် အမိၢ်န့ၣ်ခိးဆါဝဲနီၤ, ခိးဖီဆါဝဲမ့ၢ်ဂ့ၤ, ခိးဆါဝဲမ့ၢ်ဂ့ၤတကးဒံးဘၣ်န့ၣ်နီၤ, တၢ်လၢဖိၣ်ဃဲကၠီၤပံန့ၣ် ပှၤမ့ၢ်ပှၤရၤလၢထံဆးတဂၤလီၤ. ထီၣ်လၢခိဒီးနၢဃိလီၤလၢထံဒီးနၢဆှံလီၤတဲဝဲ, ဝၢ်လီၤလၢထံကျါနာ်က့နီၤ ပှၤယူၤညၣ်ဖးညါန့ၣ်နီၤ, မ့ၢ်ဘၣ်တဲတနံၤဘၣ်တနံၤန့ၣ် ဟဲက့ၤကၠီညၣ်န့ၣ်ဒီဒူၣ်ဒီထၢ, ဒီးအမိၢ်န့ၣ်ဖီဆါညၣ်, တဲဝဲဒၣ်တကးဒံးဘၣ်န့ၣ် အမိၢ်န့ၣ်ဆါဝဲဒၣ်ညၣ်ဒ်သိးညၣ်သံသိပှၤမ့ၢ်ဟဲပှ့ၤအီၣ်န့ၣ် ဆါလၢကၠီလီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်, တၢ်လၢဖိၣ်ဃဲကၠီၤပံတဂၤန့ၣ်နီၤ, အအိၣ်စ့ၢ်ကီးဒီးတံၤဖိသကိးဖိသ့ၣ်တဖၣ်လီၤ. ဒီးဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲ, ပှၤသူၣ်ကၢ်သးဘီၣ် ပှၤဒိၣ်ထီၣ်သီ, ပှၤရဲၣ်ဝဲဒၣ်ဒ် ပှၤရဲၣ်ဘၣ်လိာ်သးဒီးဖိၣ်ဃဲကၠီၤပံန့ၣ်နီၤ, ပှၤကိးဖိၣ်ဃဲကၠီၤပံလၢသရၣ်သရၣ်လဲၤလဲၤလီၤ. တကးဒံးဘၣ်န့ၣ် တၢ်လၢဖိၣ်ဃဲကၠီၤပံဒီးနၤအူဂ့ၤနၤဧၢတဲဝဲ, အူဂ့ၤဒီးဖျဲဂ့ၤဒီးနီၢ်ကီၢ်ယံၤလီၤပှၤန့ၣ်. အဃိန့ၣ်နီၤ အခ့အပှၤပျဲၢ်ဖိပျဲၢ်လံၤအသမူသကိးန့ၣ် အဲၣ်ဘၣ်အီၤဒိၣ်မးနီၤ. မ့ၢ်ဘၣ်တဲန့ၣ်နီၤ ဘၣ်တနံၤနၤဧၢ ဖိၣ်ဃဲကၠီၤပံန့ၣ်, ပှၤအဝဲန့ၣ်ဒွးဒီးကလဲၤယူၤခးအီၣ်ညၣ်လီၤ. ဒီးကွံအိၣ်တကွံနၤတဲဝဲဒၣ်, ကွံတကွံန့ၣ် ဘၣ်တၢ်ယုၢ်န့ၢ်ဝဲဒၣ်မံၤလၢကွံသူ, ကွံသူနီၤ. တၢ်လၢကွံသူတကွံန့ၣ်န့ၣ် ပှၤမ့ၢ်လဲၤယူၤန့ၣ်နီၤ အါတက့ၢ်လၢပှၤသူၣ်ပှၢ်သးပှၢ်ယူၤလီၤ. ပှၤသူၣ်ကၢ်သးဘီၣ် ပှၤဖိဒံဖိသၣ်ဒိၣ်ထီၣ်သီလီၤဖဲ 13 နံၣ် 14 နံၣ် 15 နံၣ်အရွဲၣ်န့ၣ်နီၤ, ပှၤယူၤဝဲတဘူၣ်နီတဂၤဘၣ်နီၤ. ဘၣ်မနုၤလၢပှၤယူၤဝဲတဘူၣ်ဘၣ်လဲၣ်န့ၣ်နီၤ, ပှၤတၢ်လၢကွံတကွံန့ၣ် အိၣ်စ့ၢ်ကီးဒီးအဂ့ၢ်အကျိၤလီၤ တဲဝဲဒၣ်. လါမ့ၢ်သံလါမ့ၢ်ပှဲၤန့ၣ်နီၤ ကွံတကွံန့ၣ်န့ၣ် ပှၤထံၣ်ဝဲဒၣ်လၢဖံသးပှၢ်တဂၤ, ဒီးကၠီဒီးပှၤဖိသၣ်တဂၤ တဲဝဲ. ဖံသးပှၢ်တဂၤန့ၣ်နီၤ သးပှၢ်လံတက့ၢ်လံနီၤ, သးပှၢ်ဟိဃဲၤကၠီဒီးပှၤဖိသၣ်တဂၤန့ၣ်, တၢ်ဖိသၣ်တဂၤန့ၣ်ဟီၣ်အီၣ်ငဲအီၣ်ငဲနီၤ, တၢ်ဖိသၣ်တဂၤန့ၣ်ဟီၣ်နီၤ. ပှၤမ့ၢ်ထံၣ်လၢလါမ့ၢ်သံလါမ့ၢ်ပှဲၤန့ၣ် ပှၤထံၣ်မးမၤလီၤကွံတကွံန့ၣ်န့ၣ်, ဒီးဖံသးပှၢ်တဂၤန့ၣ် ကၠီဒီးအဖိသၣ်တဂၤတကးဒံးဘၣ်န့ၣ်နီၤ မ့ၢ်ဘၣ်တဲမုၢ်ဆါခီဒီးတခီတဘျီန့ၣ်နီၤ, ပှၤထံၣ်ပှၤပိာ်ခွါတဂၤ, ပှၤထံၣ်ပှၤပိာ်ခွါတဂၤန့ၣ်နီၤ, ပိာ်ထံပိာ်ထံပိာ်ထံလီၤလီၤမးလီၤ. အါဘျီအါဘျီပှၤထံၣ်န့ၣ်နီၤ တမ့ၢ်ပှၤထံၣ်တစှၤဂၤဘၣ်, ပှၤထံၣ်န့ၣ်အါတက့ၢ်လၢဒူသဝီဖိန့ၣ် သ့ၣ်ညါဝဲကွံသူန့ၣ်အဂ့ၢ်ဒီးပှၤသ့ၣ်ညါလီၤနၤ, ဒီးမ့ၢ်ဘၣ်တဲပှၤဖိသၣ်ဟီၣ်သီတကးဒံးဘၣ်န့ၣ်, ဒီးဘၣ်မနုၤဃိလၢပှၤဖိသၣ်ဟီၣ်သီဒီးပှၤထံၣ်ဝဲဒၣ်ဖံသးပှၢ်ဒီးပှၤထံၣ်ဝဲဒၣ် ဒီးပှၤပိာ်ခွါတဂၤလဲၣ်န့ၣ်နီၤ. ကွံတကွံန့ၣ်အဂ့ၢ်အကျိၤကအံၤ တဲဝဲဒၣ်, လၢညါကၢၢ်န့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ်, မ့ၢ်ဘၣ်တဲန့ၣ်နီၤ ပှၤဒီဖိမိၢ်အိၣ်ဒီဖိပၢ်ဝဲဒၣ်သၢဂၤလွံၢ်ဂၤ, ဘၣ်မနုၤဃိလဲၣ်န့ၣ်နီၤ, တၢ်တဲလၢဖံသးပှၢ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးအလံၤခွါဖိတဂၤ, ဒီးတကးဒံးဘၣ်န့ၣ် အိၣ်စ့ၢ်ကီးဒီးအဖိခွါတဂၤနီၤ, တကးဒံးဘၣ်အိၣ်စ့ၢ်ကီးဒီးအဒဲၣ်မုၣ်တဂၤ, ဒီးမ့ၢ်ဘၣ်တဲနီၤ ဖံသးပှၢ်န့ၣ် အဒဲၣ်မုၣ်တဂၤန့ၣ် လီၢ်ခံန့ၣ်နီၤ, မၤဝဲဒ်လဲၣ်န့ၣ်, ဖံသးပှၢ်န့ၣ်နီၤ, အဒဲၣ်မုၣ်တဂၤန့ၣ် လီၢ်ခံဘျီန့ၣ်န့ၣ် ပှၤ ကူၣ်သံဝဲဒၣ်အမံၤပှၢ်ဖံသးပှၢ်န့ၣ်တကးဒံးဘၣ်န့ၣ် ကူၣ်သံဝဲဒၣ်ဒီးအဝၤ, ကူၣ်သံဝဲဒၣ်အဝၤဝံၤလီၤန့ၣ် မ့ၢ်ဘၣ်တဲကွၢ်ဒၣ်ဖိတမုၢ်ဘၣ်ဘျီန့ၣ် မ့ၢ်ဘၣ်တဲတၢ်ပိာ်မုၣ်တဂၤန့ၣ်နီၤ, ကွၢ်ဖိတမုၢ်ဘၣ်ဘျီန့ၣ်နီၤ ကၢထီၣ်ခံန့ၣ် လဲၤစၢၤသံလီၤဝဲဒၣ်အဖိဝဲဒၣ်ဖဲကွံတကွံန့ၣ်အပူၤန့ၣ် ဘျီန့ၣ်နီၤ ဘၣ်ဃးလၢတၢ်ဖိသၣ်အမိၢ်န့ၣ် လီၢ်ခံန့ၣ် ကၢထီၣ်ခံနီၤ လဲၤဟးစံၣ်ဝဲလၢတၢ်လီၢ်လၢအဂၤလီၤနီၤ. ဒီးမ့ၢ်ဘၣ်တဲန့ၣ် တုၤမ့ၢ်လၢတဲဝဲဒၣ် ပှၤဒီဖိမိၢ် ဒီဖိပၢ်ဖဲန့ၣ်သၢဂၤန့ၣ် လီၤဖှိၣ်ဝဲဒၣ်ဖဲန့ၣ် ဒီဖံလံၤဧါ ဒီဖိမိၢ်ဧါ ဒီးအဖိသၢဂၤန့ၣ် လီၤသံဝဲဒၣ်ဖဲကွံသူတဖျၢၣ်န့ၣ်အပူၤဘျီန့ၣ်နီၤ လီၢ်ခံဘျီန့ၣ် ပှၤထံၣ်ဖံသးပှၢ်ကၠီဒီးအလံၤတဂၤ ဒီးပှၤထံၣ်ဒီးတၢ်ပိာ်ခွါလၢအလီၤအုးသံလၢပှၤအမါလဲၤမၤသံဝဲဖဲန့ၣ်တဂၤန့ၣ်န့ၣ် ပှၤထံၣ်ဝဲဒၣ်အကၠိၣ်ဖဲန့ၣ် လါမ့ၢ်သံလါမ့ၢ်ပှဲၤမ့ၢ်ဂ့ၤနီၤ တခီတဘျီန့ၣ် ပှၤထံၣ်ဝဲဒၣ်လီၤ တဲဝဲဒၣ်. ဒီးမ့မ့ၢ်လၢဖိၣ်ဃဲကၠီၤပံန့ၣ်နီၤ အဝဲန့ၣ်ကလဲၤယိၤဝဲဒၣ်အကွံသူန့ၣ်လီၤ. တကးဒံးဘၣ်န့ၣ် ကွဲးထီၣ်ဒီးအတံၤဖိသကိးဖိတဘျုးဂၤညါနီၤ ဒီးအတံၤဖိသကိးဖိတရၢၢ်န့ၣ်န့ၣ် လဲၤယိၤဝဲတဘူၣ်ဘၣ်တဲဝဲ ဘၣ်ဃးလၢကွံသူတဖျၢၣ်န့ၣ် ဖျါညါလါအုၣ်ကနၤ သူဆွံးလါအုၣ်ကနၤန့ၣ် ဘၣ်ဃးလၢဖိၣ်ဃဲကၠီၤပံဒုန့ၣ်နီၤ တဲဘၣ်သကိးဖိန့ၣ် ဘၣ်ကိၢ်ရ့ၣ်နီၤ တံၤဖိသကိးဖိတလိၣ်ကိၢ်ဘၣ်. ဘၣ်ဃးလၢယၤဒုယလဲၤယိၤဘူးလီၤ ဘၣ်ဃးလၢ မ့မ့ၢ်ထံကျါန့ၣ်န့ၣ် ယီဖျဲယီ ယူၤတုၤလၢနးဒ့ခံသွံၣ်နၢ်သွံၣ်လီၤ. ဖဲန့ၣ်ဘျီန့ၣ်နီၤ ဖိၣ်ဃဲကၠီၤပံန့ၣ်ဒီး ထးခးတဘိတဲဝဲ ဘျီန့ၣ် ယိၤလီၤကွံသူန့ၣ်လီၤ. အသကိးသ့ၣ်တဖၣ်န့ၣ်ဒုးခိးဒီဖှဲယၤဝဲန့ၣ် ပှၤပျံၤတၢ်က့ အိၣ်ကိၢ်လိၣ်ဒီဖှဲဖဲန့ၣ် ခိးကွၢ်ကၠူၣ်ဝဲဒၣ်ဘၣ်ဃးလၢဖိၣ်ဃဲကၠီၤပံန့ၣ် ပှၤအံၤဒုး ယူၤထံကမၤသးဒ်လဲၣ်. ဖိၣ်ဃဲကၠီၤပံယူၤယူၤလီၤန့ၣ်န့ၣ် ယူၤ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 လီၤမၢ်ပ့ၤတဲဝဲ လီၤမၢ်ကဘၣ်ညါမ့ၢ်န့ၣ် 10 ညါသုဖဲန့ၣ်တဲဝဲ ဒီးတၢ်လၢဖိၣ်ဃဲကၠီၤပံတၢ်န့ၣ် ပှၤကိးထံဖးန့ၢ်ညါနၤ, တၢ်မံးနံး 10 ဒုဖးယံာ်ညါနၤ, ဖိၣ်ဃဲကၠီၤပံယိၤလၢတမံးနံး 10 တဲဝဲဒၣ် ဟဲက့ၤထီၣ်ဒ်န့ၣ် ကၠီညါညါပျၢ်ဖးဒိၣ်သၢဘိန့ၣ်, ဟဲက့ၤကၠီညါပျၢ်ဖးဒိၣ်သၢဘိဘျီန့ၣ်နီၤ ပှၤအသကိးဖိသ့ၣ်တဖၣ်န့ၣ်ဒုး တဲလီၤညီသးပှီၢ်ပှီၢ်န့ၣ် ပှၤမ့ၢ်ဘၣ်ဃးလၢသရၣ်ဖိၣ်ဃဲကၠီၤပံတဂၤဒုး ပှၤထံဆါနၤပှၤတဂၤဒုး, ပှၤယူၤထံဒုး ပှၤကိးထံဖးပ့ၤ တကးဒံးဘၣ်န့ၣ်နီၤ ယူၤထံတဘျီတဘျီန့ၣ်ဒုး ဟဲက့ၤထီၣ်ကၠီညၣ်န့ၣ် တမ့ၢ်ကၠီတဘိဘၣ်, ကၠီဒၣ်ရဲၣ်လၢညၣ်ဖးဒိၣ်ညၣ်ပျၢ်ဖးဒိၣ်သၢဘိဒၣ်ရဲၣ်တဘျီဃီန့ၣ် ပှၤဖုးပြးပြးနီၤ. ဒီးဖဲန့ၣ်ဖိၣ်ဃဲကၠီၤပံန့ၣ် အသကိးဖိကျါတဂၤန့ၣ်တဲအီၤ, အါ သရၣ်ဧၢ, နၤန့ၣ်ဒုး ဘၣ်လံအသးနၤ, သၢဘိလံဒုး ဘၣ်လံအသး, အလါအိၣ်ခိးဒံးဘိဘှၢလဲၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖိၣ်ဃဲကၠီၤပံန့ၣ် ကၠီဒီးထးခးတဘိန့ၣ် လီၤဒီးလံနီၤ. တဝံၣ်ထီၣ်ဒီးပျံၤဖိတဘိတဝဲတဘျီန့ၣ် မၤထီၣ်ဒီးပျံၤဖိတဘိလီၤဒီးလံနီၤ. လီၤဃဲယူၤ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  ထုးထီၣ်ဒီးညၣ်မုၢ်တဘိတဝဲ, ညၣ်မုၢ်တဘိဒုးတပြဲဘၣ်တဝဲ, တဘျီညါန့ၣ်ဒုး တုၤမ့ၢ်လၢဖိၣ်ဃဲကၠီၤပံဟဲက့ၤကၠီထီၣ်ညၣ်မုၢ်တဘိဘျီန့ၣ်နီၤ တံၤဖိသကိးဖိတရၢန့ၣ်ဒုး ပှၤကၠီထံသးပှီၢ်ပှီၢ်န့ၣ် တဘျီန့ၣ်ဒုး ပှၤတဲ, ပှၤသရၣ်ကၠီၤပံ သရၣ်ဖိၣ်ဃဲကၠီၤပံဒုး ပှၤထံဆးလီၤ ထံဆးလီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တုၤမ့ၢ်လၢ ဖိၣ်ဃဲကၠီၤပံဟဲက့ၤကၠီညၣ်မုၢ်ဖးဒိၣ်တဘိဘျီန့ၣ် အတံၤဖိသကိးဖိသ့ၣ်တဖၣ်န့ၣ်ဒုး ကမၢကမၣ်လီၤတဘျီန့ၣ် က့ၤထီၣ်လၢသဝီဘျီန့ၣ် ပှၤတဲဝဲဒၣ်ဘၣ်ဃးလၢဖိၣ်ဃဲကၠီၤပံန့ၣ်နီၤ, အတံၤဖိသကိးဖိလဲၤပိာ်အခံကိးဂၤဒဲးန့ၣ် ဒိးန့ၢ်ဝဲညၣ်တဂၤတလိၣ်တဂၤတလိၣ်န့ၣ် လၢန့ၣ်သိးသိးပြးန့ၣ်နီၤ. တကးဒံးဘၣ်န့ၣ်နီၤ ဆ့ၣ်ဝဲဒၣ်လၢတလိၣ်လၢအီၣ်ဒီဒၢးလၢအီၣ်ဘၣ်ဂီၢ်လီၤမး. ဒီးသကိးဖိသ့ၣ်တဖၣ်န့ၣ် ပိာ်အခံန့ၣ်နီၤ တလီၤဒိနီတဘျီဘၣ်. ဒီးမ့ၢ်ဘၣ်တဲအသကိးဖိသ့ၣ်တဖၣ်နာ်က့ ပှၤပိာ်အခံမုာ်မး. ဒီးမ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ်နီၤ တၢ်လၢဖိၣ်ဃဲကၠီၤပံန့ၣ် အမံၤဟူထီၣ်ယဲနၤ, အမံၤဟူထီၣ်လၢမ့ၢ်ထီၣ်လၢပှၢ်ကျါဒီး တိကီၢ်ဆၣ်ဖိကီၢ်ဖိမ့ၢ်လီၤလၢကွံပူၤဒီး မ့ၢ်ဘၣ်တဲန့ၣ်န့ၢ်ညၣ်လီၤ. အဃိန့ၣ်န့ၣ် တဲဝဲဒၣ်သဝီတဖျၢၣ်နၤဧၢနၤ, သဝီတဖျၢၣ်န့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢသဝီဆီလီၤ, သဝီဆီလီၤ. တၢ်လၢသဝီဆီလီၤန့ၣ်နီၤ ကိးမုၢ်နံၤဒဲးန့ၣ် အဝဲသ့ၣ်န့ၣ် မၤဝဲဒၣ်တၢ်ပြၢနၤ, မၤဝဲတၢ်ပြၢန့ၣ် တနံၣ်တမျိုး တနံၣ်တမျိုးနီၤ. ဒီးတၢ်တနံၣ်ညါန့ၣ် ဘၣ်ဃးလၢသဝီဆီလီၤန့ၣ်နီၤ အမၤဝဲတၢ်ပြၢန့ၣ် တဲဝဲဒၣ် ကဘၣ်ပြၢဝဲဒၣ်ဘၣ်ဃးလၢပှၤယူၤထံပ့ၣ်နၤဧၢ တဲဝဲ. မတၤယူၤထံပ့ၣ်လဲၣ် တကးဒံးဘၣ်န့ၣ်နီၤ, မတၤလၢအယူၤထံပ့ၣ်ဒီးမတၤလၢအယူၤညၣ်န့ၣ်နီၤ, မတၤလၢယူၤညၣ်ဒိၣ်န့ၢ်လဲၣ်န့ၣ် ပှၤတၢ်တဘျီညါန့ၣ်ဒုး ဘၣ်ဃးလၢသဝီဆီလီၤန့ၣ်ဒုး အတၢ်ပြၢလီၤဆီနၤ တၢ်တနံၣ်ညါန့ၣ်. ဒီးလၢအလီၢ်ခံတနံၣ်အံၤန့ၣ် သဝီဆီလီၤန့ၣ်နီၤ တဲဝဲဒၣ်တၢ်ပြၢဘၣ်ဃးဝဲဒၣ်လၢပှၤစံၣ်ပြၢနီၤ. တနံၣ်ညါဃီန့ၣ် တၢ်ပြၢဘၣ်ဝဲဒၣ်လၢပှၤယူၤပြၢဝဲဒၣ်ထံနၤဧၢ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢဖိၣ်ဃဲကၠီၤပံန့ၣ် နၢ်ဟူဒၣ်ရဲၣ်လၢ ဘၣ်ဃးလၢပှၤယူၤပြၢထံဒီးယူၤညၣ်ဒိၣ်မ့ၢ်န့ၢ်တဂၤဒီး မ့ၢ်ဘၣ်တဲ ယူၤညၣ်ဒိၣ်မ့ၢ်ဒိၣ်ကတၢၢ်တဂၤဒီး ယူၤထံမ့ၢ်ပ့ၣ်ဒိၣ်ကတၢၢ်တဂၤန့ၣ်နီၤ ပှၤကဟ့ၣ်ဝဲဒၣ်ပနၢ်ဖးခံဆိနီၤ. ပှၤဖိၣ်ဃဲကၠီၤပံၤဒီးကနၣ်ဃဲနၤ တၢ်တဘျီညါဒုးကဲၤမဲာ်. တုၤမ့ၢ်လၢပှၤဘိးဘၣ်သ့ၣ်ညါလီၤဒူသဝီတဖျၢၣ်န့ၣ် သဝီဆီလီၤတဖျၢၣ်န့ၣ် ဘိးဘၣ်သ့ၣ်ညါလီၤကန့ၣ်ဝံၤဘျီန့ၣ်နီၤ ပှၤမ့ၢ်ဘၣ်တဲပှၤဒူသဝီသ့ၣ်တဖၣ်န့ၣ် ဘၣ်အိၣ်ဖဲတၢ်ခိၣ်တၢ်ဃၢၤတၢ်ပီးတၢ်ကပၤ တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်နီၤ ပှၤကတဲာ်ကတီၤပှၤလၢအယူၤထံပ့ၣ်ပာ်လီၤသးလၢ ယူၤအီၣ်ထံပ့ၣ်တရၢၢ်န့ၣ်နီၤ အဝဲသ့ၣ်တဖၣ်န့ၣ်ဒုးလဲၤဆဲးလီၤမံၤဆဲးလီၤသၣ်နၤဧၢ, တဘျီန့ၣ်ဒုးကိးဖှိၣ်လိာ်သးပှီၤပှီၤနီၤ. ဘၣ်ဆၣ်ဒီးဖိၣ်ဃဲကၠီၤပံၤန့ၣ် ဖဲသဝီတဖျၢၣ်န့ၣ် အပူၤနာ်က့အပှၤဖိလၢအပီအခံဆူၣ်ဆူၣ်ရၢၢ်န့ၣ်ဒုး ပှၤတဲသကိးဘၣ်အမိၢ်အပၢ်န့ၣ် မိၢ်ပၢ်ဧၢ, ဘၣ်ဃးလၢပှၤမ့ၢ်ယူၤပြၢထံဒုး ပှၤယသရၣ်အိၣ်တဂၤနၤ, ဖိၣ်ဃဲကၠီၤပံၤန့ၣ် ထံဆါလီၤပှၤန့ၣ်ဒုး ပှၤမိၢ်ဧၢပၢ်ဧၢ ပှၤန့ၣ်ဒုးယနာ်အီၤတဲာ် တကးဒံးဘၣ်န့ၣ်နီၤ ယမ့ၢ်လဲၤပီအခံတဘျီတဘျီ မ့ၢ်ယူၤထံန့ၣ်ဒုး ပှၤညၣ်မ့မ့ၢ်လီၤညၣ်ဒုးတလိၣ်နတဲဘၣ်, တလိၣ်နတဲဘၣ်ကျါလီၤ မိၢ်သုအီၣ်ဘၣ်အဘျုးအဖှိၣ်ဒီဒူၣ်ဒီထၢလံအဃိန့ၣ်န့ၣ် ထုးထီၣ်စၢၤကျိၣ်ထုးထီၣ်စၢၤစ့နၤ, ပှၤတလိၣ်အါဘၣ် ထုးထီၣ်တဂၤယဲၢ်ဘးတဂၤဃုဘး, ဘၣ်ဃးမိၢ်ပၢ်သုခံဂၤန့ၣ် ထုးထီၣ်ယဲၢ်ဘး, ယကလဲၤလီၤနၤ, ယကလဲၤလီၤဒီးဖိၣ်ဃဲကၠီၤပံၤန့ၣ်လီၤ. ယကအိၣ်ဃူဒီးယသရၣ်ဖိၣ်ဃဲကၠီၤပံၤန့ၣ်, ပှၤတဲဝဲအဖိသၣ်သ့ၣ်တဖၣ်န့ၣ် မ့ၢ်ဘၣ်တဲပှၤဒိၣ်ထီၣ်သီပှၤသးစၢ်ဖိသ့ၣ်တဖၣ်န့ၣ် တဲဘၣ်အမိၢ်အပၢ်တဂၤတဂၤတဒၢတဒၢ, ဃ့အမိၢ်အပၢ်နီၤ အမိၢ်အပၢ်နာ်က့ပှၤ တဝံခိၣ်ဒိၣ်ခံဃၢယဲၢ်ဘၣ် ပှၤသ့ၣ်တဖၣ်န့ၣ် တမ့ၢ်လၢကျိၣ်စ့အိၣ်ဘၣ်ဆၣ်သနာ်က့နီၤ, ပှၤဟ့ၣ်လီၤအဖိလီၤ တဲဝဲတဂၤလွံၢ်ဘးယဲၢ်ဘး တနီၤန့ၣ်တဂၤ 10 နၤ, ပှၤဖဲန့ၣ်ကၠိလွံၢ်ဘးယဲၢ်ဘးတစှၤဘၣ် ဒီး 10 နၤသ့ၣ်တစှၤဘၣ်, အဝဲသ့ၣ်တဖၣ်န့ၣ်နီၤ, ဘၣ်တဲလၢဖိၣ်ဃဲကၠီၤပံၤအသကိးဖိရၢၢ်န့ၣ် စိာ်ပာ်ဖှိၣ်လိာ်သးစ့န့ၣ် န့ၢ်ဝဲဒၣ်လွံၢ်ပီၢ်တဲဝဲ တုၤမ့ၢ်လၢန့ၢ်စ့လွံၢ်ပီၢ်ဘျီန့ၣ်နီၤ ပီထီၣ်ဝဲဒၣ်ဖိၣ်ဃဲကၠီၤပံၤအခံန့ၣ်, ပှၤဘၣ်ဃးလၢပှၤမိၢ်ပှၤပၢ်ပှၤပုၢ်ပှၤဝဲၢ်သ့ၣ်တဖၣ်န့ၣ်ဒုး တလဲၤအါအါဘၣ်, ဘၣ်ဆၣ်သနာ်က့နီၤ ဘၣ်ဃးလၢဖိၣ်ဃဲကၠီၤပံၤအသကိးသ့ၣ်တဖၣ်န့ၣ်ဒုး နာ်အီၤဝဲနၤ, ပီထီၣ်ဖိၣ်ဃဲကၠီၤပံၤအခံန့ၣ် ပြးကနးန့ၣ်, ဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် လဲၤဝဲဒၣ်လၢဆီလီၤသဝီတၢ်လီၢ်န့ၣ်လီၤနီၤ. တုၤမ့ၢ်လၢလဲၤတုၤလၢဆီလီၤသဝီတၢ်လီၢ်ဘျီန့ၣ် ပှၤအဝဲသ့ၣ်တဖၣ်န့ၣ်ဒုး တဖှဲးတဖှဲးတဂၤတဂၤ, ပှၤလၢအဟဲန့ၣ်နီၤ သဝီတနီၤနီၤန့ၣ် ဟဲလၢအဖှဲး, တနီၤနီၤန့ၣ်ဒုး ဟဲလၢကစၢ်တဂၤပှၤလီၤ. ဘၣ်ဆၣ်သနာ်က့ ဖိၣ်ဃဲကၠီၤပံၤန့ၣ် လဲၤလၢအဖှဲးအံၤလီၤနၤ. အဝဲတဘျီန့ၣ်နီၤ မ့ၢ်ဘၣ်တဲစးထီၣ်ဖဲလီၤန့ၣ် ပှၤပြၢနၤဧၢ, ပှၤပြၢန့ၣ်နီၤ လၢတၢ်ကပၤန့ၣ် ပှၤလီယ့ၢ်လီၤတဲဝဲ, ပှၤလီကျိၣ်လီစ့နၤ မ့ၢ်ဘၣ်ဃးလၢဖိၣ်ဃဲကၠီၤပံၤအဖှဲးန့ၣ်ဒုးနီၤ, အဝဲသ့ၣ်တဖၣ်န့ၣ် ပာ်ဖှိၣ်လိာ်သးဃဲဒီးသကိးသ့ၣ်တဖၣ်န့ၣ်ဒီး ဖိၣ်ဃဲကၠီၤပံၤန့ၣ် တဲသကိးတၢ်ဃဲဃဲကွၢ်တၢ်, ပှၤယူၤထံန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၤလဲၤယူၤထံနာ်က့ ပှၤကဘၣ်ဟ့ၣ်စ့ ပှၤကနုာ်လီၤလၢပွဲအိၣ်တဘျီဂီၢ်န့ၣ် ပှၤကဘၣ်ဟ့ၣ်စ့ဆံးအါလဲၣ်န့ၣ်နီၤ, တဂၤန့ၣ် တဲဝဲဒၣ် ပှၤမ့ၢ်နုာ်လီၤလၢတၢ်ပြၢတဘျီန့ၣ် ပှၤကဘၣ်ဟ့ၣ်စ့ 45 ဘး, 45 ဘးန့ၣ်နီၤ မ့ၢ်ဘၣ်တဲန့ၣ် မ့ၢ်ဆိန့ၣ် တန့ၢ်ဘၣ်က့ၤစ့လၢၤဘၣ် 45 ဘးန့ၣ် ဘၣ်ဆၣ်နီၤ, နကနုာ်လီၤန့ၣ် တဂၤ 45 ဘး ပှၤမ့ၢ်အိၣ်အဂၤ 10 ဒီး ကဲထီၣ်ဝဲဒၣ်လွံၢ်ပီၢ် 50 န့ၣ် မ့ၢ်ဧါ. အဃိန့ၣ် တဲဝဲဒၣ်ပှၤဟဲပြၢညါန့ၣ်နီၤ ပှၤဂၤ 10 တကးဘၣ် ပှၤဟဲပြၢဒ်န့ၣ် တဲဝဲဒၣ်ပှၤဟဲညါလၢအဂၤလၢအကယၤညါတဲဝဲ. အဃိန့ၣ်နီၤ မ့ၢ်ဘၣ်တဲဖဲန့ၣ်ဒီး ပှၤဟဲညါဒီဒူၣ်ဒီထၢန့ၣ်နီၤ ပှၤဟဲယူၤထံ ပှၤပာ်လီၤသးလၢပှၤယူၤထံပ့ၣ် ပှၤပာ်လီၤသးလၢပှၤနာ်လီၤသးသ့ၣ်တဖၣ်န့ၣ်နီၤ ဟဲညါဒီဒူၣ်ဒီထၢနီၤ. တၢ်ပနၢ်ဖးခံဆိန့ၣ်နီၤ တစှၤဘၣ် ပနၢ်ဖးလွံၢ်ဒုညါဒီး ပနၢ်ဖးတမ့ၢ်ပနၢ်ဖးယိယိဘၣ်တဲဝဲ ပနၢ်ဖးကီထီၣ်န့ၣ် ခံဆိနီၤ ပှၤလၢမ့ၢ်န့ၢ်တၢန့ၣ် ပှၤဖဲန့ၣ်ဘျီန့ၣ် ဖိၣ်ဃဲကၠီၤပံၤအပှၤန့ၣ်နီၤ လဲၤပီၢ်ခံဘျီန့ၣ် ပှၤမ့ၢ်ဘၣ်တဲပှၤစးထီၣ်တဂၤ တဂၤတဂၤဘျီန့ၣ် လၢတၢ်ကပီၤတၢ်ကပၤန့ၣ် ပှၤလီၤဘ့လီၤဘါဒီဒူၣ်နၤ. မ့ၢ်ဘၣ်တဲန့ၣ်နီၤ ဖိၣ်ဃဲကၠီၤပံၤအပှၤဒၣ်န့ၣ်ဒုး တလီၤဘ့လီၤဘါနီတဂၤဒံးဘၣ် ဖဲန့ၣ်န့ၣ် ကွၢ်ကၠူၣ်ဃဲနီၤ. ပှၤကွၢ်ဘျီန့ၣ် ပှၤပှၤတဒူၣ်ယူၤထံတဂၤပ့ၣ်တဂၤပ့ၣ်နီၤ. ဖဲလီၤန့ၣ် ဖိၣ်ဃဲကၠီၤပံၤကွၢ်လီၤပှၤဒၣ်န့ၣ် ပှၤသုနာ်အီၤယၤဘူးဧါ ပျဲၢ်ဖိသ့ၣ်, သုနာ်အီၤယၤဘူးဧါ, သုနာ်အီၤယၤမ့ၢ်တဘူးဘၣ်န့ၣ်နီၤ, သုစ့ 45 ဘးန့ၣ်န့ၣ် ယကက့ၤဟ့ၣ်က့ၤသု, ယမ့ၢ်က့ၤတုၤလၢယသဝီလီၤန့ၣ် ယကဃ့ယမိၢ်စ့လီၤ ယကဟ့ၣ်က့ၤသုနီၤ. မ့ၢ်ဘၣ်တဲပျဲၢ်ဖိဒၣ်န့ၣ်တဲ အလၤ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  သရၣ်, ပမ့ၢ်တနာ်အီၤနၤဘၣ် ပဟဲကဲဝဲလဲၣ်, ဘၣ်ဟဲညါဒီတနံၤကျဲဒီးတၢ်ဘိးယဲဒီး အဃိန့ၣ်ဒုးဒၣ် တလိၣ်နတဲ တဲတဘှံးဘှးတၢ်တဂ့ၤ. ပမ့ၢ်တနာ်အီၤနၤဘၣ်ဒုးဒၣ် ပတဆဲးလီၤနၤစ့ဝဲလဲၣ်မ့ၢ်ဧါ. ဖဲန့ၣ်ဘျီန့ၣ်နီၤ ဒီပျဲၢ်ဒီသရၣ်ဖှဲးန့ၣ် ဃဲဃဲကွၢ်ကၠူၣ်ကွၢ်ကၠူၣ် ပှၤကိးထီၣ်ပှၤကညီမံၤတဂၤတဂၤတဂၤ ပှၤကွၢ်ဒီးတၢ်ဆၢကတီၢ်မုၢ်နီၢ်လီၤ. မတၤယူၤထံပ့ၣ်လဲၣ် မတၤယူၤထံယ့ၢ်လဲၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် ပှၤယူၤထံလၢအကျါအိၣ်တဂၤန့ၣ်နီၤ ယူၤညါထံန့ၣ် တဲဝဲဒၣ်ယ့ၢ်ဧါတယ့ၢ်ဧါန့ၣ် ယူၤညါတခီနၣ်ရံၣ်န့ၣ် တဲဝဲဒၣ် ပှၤတုၤမ့ၢ်လၢအမံးနံး 30 ကပှဲၤထီၣ်ဘျီန့ၣ်နီၤ ပှၤမံးနံး 30 ကပှဲၤထီၣ်န့ၣ် လိၣ်တ့ၢ် 1 မံးနံးမး, 29 မံးနံး ကပှဲၤထီၣ်မံးနံး 30 န့ၣ် ဟဲက့ၤထီၣ်သွါလီၤ တဲဝဲပှၤတဂၤန့ၣ်. ဖဲန့ၣ်ဘျီန့ၣ် ပှၤဒူသဝီဖိပှၤဟဲကွၢ်ပှၤယူၤထံပ့ၢ်ထီၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲပှၤတဒူၣ်န့ၣ်ဒုးန့ၣ် တဘျီန့ၣ်ဒုးနီၤ ကတြၢ်ညါဝ့ၤဝ့ၤနီၤ. လၢလီၢ်ခံကတၢၢ်န့ၣ် ဘၣ်ဝဲဒၣ်လၢဖိၣ်ဃဲကၠီၤပံကဘၣ်ယူၤထံလီၤ တဘျီညါန့ၣ်နီၤ. တုၤမ့ၢ်လၢဖိၣ်ဃဲကၠီၤပံကဘၣ်ယူၤထံဘျီန့ၣ် မ့ၢ်ဘၣ်တဲဖဲန့ၣ်န့ၣ်နီၤ, ဖိၣ်ဃဲကၠီၤပံလူၤယူၤထံလၢလီၢ်ခံကတၢၢ်လီၤနၤ အဝဲဒၣ်န့ၣ်, ဒီးညါဘီၣ်ကတၢၢ်လီၤဖဲန့ၣ်, ဖိၣ်ဃဲကၠီၤပံန့ၣ် ကအိၣ် 15 နံၣ်မး အဝဲဒၣ်န့ၣ်ညါဘီၣ်ကတၢၢ်လီၤ. ပှၤပျဲလီၤလံနၤ ပှၤတဲ ယူၤလီၤ. ဝဲဒၣ်တၢ်ပှၤနီၣ်တကျီမသီၣ်တီကျိကျိကျိသၢထံၣ်န့ၣ် နယူၤလီၤန့ၣ်လီၤမး ဖဲန့ၣ်န့ၣ်. ဖိၣ်ဃဲကၠီၤပံနီၤ တဘျီန့ၣ် ပှၤကွၢ်ဒီဖှဲးလီၤနၤ တဘျီန့ၣ် တုၤမ့ၢ်လၢသဝီသးပှၢ်န့ၣ် ဒိတကျီရၢသီၣ်ကျိကျိကျိလၢသၢကျိသၢထံၣ်တထံၣ်န့ၣ်နီၤ, ဖိၣ်ဃဲကၠီၤပံန့ၣ် ယူၤလီၤဆွ့ တဲဝဲဒၣ်. ယူၤလီၤထံၣ်န့ၣ် လီၤမၢ်ညါပ့ၤ တဲဝဲဒၣ်. ပှၤခိးညါန့ၣ် ပှၤခိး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  မံးနံး 10 ပှဲၤလံနၤ တပၢထီၣ်ဒံးဘၣ်. မံးနံး 20 တပၢထီၣ်ဒံးဘၣ်. မံးနံး 20 တပၢထီၣ်ဒံးဘၣ်. မံးနံး 30 ကပှဲၤလီၤ. မံးနံး 20, 29 မံးနံးကပှဲၤထီၣ် မံးနံး 30 ဘျီန့ၣ်နီၤ ပှၤ ဖိၣ်ဃဲကၠီၤပံဒုး ဒွးဒုးပှၤ ယကယါလၢနၢၤဝဲဒၣ်ပှၤလၢမံးနံး 30 တဂၤန့ၣ်လီၤနၤ. ဖိၣ်ဃဲကၠီၤပံန့ၣ်နီၤ တဘျီန့ၣ်ဒုး ပှၤကိးညါကိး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  မံးနံး 30 ပှဲၤတဲဝဲ. မံးနံး 30 ပှဲၤလီၤန့ၣ်နီၤ တဲဝဲဒၣ် 31 မံးနံး, ပှၤ 31 မံးနံးဘျီန့ၣ် သဝီသးပှၢ်တဲဝဲဒၣ်ပှၤတဂၤဒုးသံလံ. ဘၣ်မနုၤဃိလဲၣ် ပှၤလၢအယူၤထံမံးနံး 30 ဆူမဲာ်ညါန့ၣ် တအိၣ်နီတဂၤဘၣ်. မ့ၢ်အိၣ်ဒၣ်မံးနံး 30 ဆူမဲာ်ညါဘျီန့ၣ် မ့ၢ်တဲသံလံနီၤ. ပှၤဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပှီၤပှီၤတဲလိာ်သးလံနၤ, တၢ်ဖိသၣ်တလၢ ဖိသၣ်ညါဘီၣ်တၢ်, ယူၤထံတတၢ်တၢ် မံးနံး 30 ဖိနၤကယူၤကန့ၢ်လဲၣ်. ပှၤဒူဖိသဝီဖိသ့ၣ်တဖၣ်န့ၣ် တဲလိာ်သးတၢ်နီၤနီၤ ကနၣ်သီၣ်ညါပ့ၤ ပပာ်သီၣ်ညါပ့ၤ ပာ်ပ့ၤပာ်ပ့ၤ ပာ်တၢ်ကပၤတၢ်ကပီၤတၢ်ကပၤန့ၣ်, ဒီးဖဲန့ၣ်န့ၣ် လၢအကျါလၢပှၤလၢအယူၤထံယံာ်ကတၢၢ်တၢ်န့ၣ်နီၤ, သဝီသးပှၢ်ယိၤထီၣ်စုလံနၤ. သဝီသးပှၢ်ယိၤထီၣ်စုတဲဝဲဒၣ် တၢ်တဂၤအံၤဒုးန့ၢ်တၢ်လီၤ. အဃိန့ၣ်န့ၣ်နီၤ ဘၣ်ဃးလၢတၢ်ဖိသၣ်တဂၤန့ၣ်ဒုး ပကဘၣ်လဲၤယူၤက့ၤအီၤလီၤ. ဘၣ်မနုၤဃိလဲၣ် ပမ့ၢ်တလဲၤယူၤက့ၤအီၤဘၣ်ဒုးန့ၣ်နီၤ ပှၤတဂၤဒုး သံလံလီၤတံၢ်လံ ဘၣ်ဆၣ်ပကဘၣ်လဲၤယူၤက့ၤအီၤလီၤ. ဒီးသဝီသးပှၢ်န့ၣ်နီၤ ယိၤထီၣ်ဝဲဒၣ်ပှၤစုတဂၤဃီ လၢအန့ၢ်ဝဲဒၣ် 29 မံးနံးတဂၤန့ၣ်န့ၣ်, ပှၤတဂၤန့ၣ်ဒုး တုၤမ့ၢ်လၢသဝီသးပှၢ်ယိၤထီၣ်စုလီၤန့ၣ်နီၤ, ပှၤဒဲညါစု ပှၤကိးညါဝ့ဝ့ဝါဝါ ပှၤဒိလၢနီၣ်တကျီန့ၣ် သီၣ်ညါကျိကျိကျါကျါ ကျိကျိကျ့ကျ့န့ၣ် ပှၤနကကွၢ်ဖးညါမး, ပှၤနံၤကဝဲၢ်ပျီကဒီးသူၣ်ဝံသးဆၢ အီသံးမူၤတနီၤနီၤန့ၣ်နီၤ ပှၤကွံာ်ထီၣ်ထဲမုၢ်ထဲကူ ပှၤလိၣ်တဲဘၣ် ဒံၣ်ဖျါခံဖျါကလၢ်တဲဝဲတနီၤနီၤန့ၣ် မူၤတပှၢ်တၢၢ်န့ၣ် ဂဲၤကလံၣ်ဖီခိၣ်ခုၣ်ဖးနၤ. ဖဲန့ၣ်ဆၢကတီၢ်န့ၣ်နီၤ သဝီသးပှၢ်တဲဝဲဒၣ်လၢပှၤလၢအယူၤထံပ့ၢ်သ့ၣ်တဖၣ်န့ၣ် လဲၤယူၤက့ၤတၢ်ဖိသၣ်တဂၤန့ၣ် ဆၢကတီၢ်န့ၣ်နီၤ, ဖဲန့ၣ်ဘျီန့ၣ် ဖိၣ်ဃဲကၠီၤပံန့ၣ် ပှၤကိးညါတုၤလၢကလံၤလၢာ်န့ၣ် ဟဲက့ၤထီၣ်ညါ ဟဲက့ၤယူၤကရီထီၣ်ညါ ဟူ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  ပၢၢ်ထီၣ်ထံတဂီၤန့ၣ်နီၤ, ပှၤတုၤလၢပၢၢ်ထီၣ်န့ၣ်နီၤ ဖိၣ်ဃဲကၠီၤပံအဖှဲးတဖှဲးန့ၣ်ဒုးန့ၣ် တဒဲန့ၢ်ဝဲဒၣ်ပှၤ ဘၣ်ဃးလၢပှၤန့ၢ်တၢ်တဂၤန့ၣ် အစုနီတစဲးဘၣ်. ဖဲန့ၣ်နီၤ ဖိၣ်ဃဲကၠီၤပံအဖှဲးတဖှဲးန့ၣ်ဒုး ဒဲဒဲစုကိးပသူညါနၤ, အါ ယသရၣ်ဟဲက့ၤထီၣ်လံ, ယသရၣ်ဟဲက့ၤထီၣ်လံ သဝီသးပှၢ်ဧၢ, ကွၢ်လၢန့ၣ်န့ၣ် ယသရၣ်ဟဲက့ၤထီၣ်လံ. နကွၢ်မး တဘျီန့ၣ် သဝီသးပှၢ်ဒဲလီၤညါခိၣ်ဖးန့ၣ် ကွၢ်လီၤညါ, ပှ့ၤ တၢ်ဖိသၣ်တဂၤဒုးဒၣ်ယူၤထံတမီၢ်န့ၣ် ဟဲက့ၤထီၣ်ခဲအံၤလၢ်, ပှၤတဲဟဲက့ၤထီၣ်ခဲလီၤ. ဒဲလူၤကၠံနာ်က့ အိၣ်ဖဲဒၣ်ဖဲကွံခိၣ်ထီၣ်လီၤဝဲဒၣ်န့ၣ်န့ၣ် ကွၢ်ဟုၣ်ဝဲဒၣ်လီၤ. ဒဲလူၤကၠံတဲဝဲဒၣ်ဒ်လဲၣ်န့ၣ်, တၢ်ဖိသၣ်တဂၤန့ၣ် ယူၤထံယံာ်ဝဲဒၣ်မံးနံး 45 မံးနံးညါ အဃိန့ၣ်န့ၣ် အဝဲန့ၣ်မ့ၢ်န့ၢ်တၢ်န့ၣ်လီၤနီၤ. ပှၤတဘျီန့ၣ်ဒုး ပှၤသဝီသးပှၢ်ဒုး တဘျီန့ၣ်ဒုး ကွၢ်ဝဲဒၣ်လၢအလဲၤဟ့ၣ်န့ၢ်တၢ်ဝဲဒၣ်ဖဲပှၤယူၤန့ၢ်ဝဲဒၣ် 29 မံးနံးတဂၤတဂၤန့ၣ်, သဝီသးပှၢ်န့ၣ်ကွၢ်ဃီၤမဲာ်တဘျါ သဝီသးပှၢ်ကလဲၤဟံးက့ၤပနၢ် အဝဲပနၢ်ခံဆိန့ၣ်နီၤ လဲၤဟံးဝဲတဘူၣ်လၢၤဘၣ်, အမဲာ်ဆှးထီၣ်လံနၤ. ဖဲန့ၣ်ဆၢကတီၢ်ဘျီန့ၣ် သဝီသးပှၢ်တဲဝဲဒၣ်ဒ်လဲၣ်န့ၣ်, တမ့ၢ်ဘၣ်နၤ တမ့ၢ်ဘၣ်. ဘၣ်ဃးလၢတၢ်ဖိသၣ်တဂၤဒုးအယူၤထံတမီၢ်ဒုးတမ့ၢ်ဘၣ်နၤ ယတနာ်ဘၣ်. အါ ဖဲန့ၣ်န့ၣ် စံၣ်ညီၣ်ကွီၢ်ဘၣ်ဃးလၢဒဲလူၤကၠံတဂၤန့ၣ် တဲဝဲဒၣ်ဒ်လဲၣ်န့ၣ်, အါ နတနာ်ယၤလဲၣ်. ပှၤယူၤထံပှၤတပၢၢ်ထီၣ်နီတထံဒီး ပှၤယူၤထံပအိၣ်ဖဲကွံပူၤဖဲတၢ်ကပၤဖဲလီၤဒီး ပကဲဒဲလူၤကၠံဒီး ပကဲဒဲလူၤကၠံလၢအဂ့ၤကတၢၢ်လီၤဒီးဝဲဒၣ်အံၤ. ဖဲန့ၣ်နီၤ သဝီသးပှၢ်တဂၤန့ၣ်ဒုးပှၢ်ကၠီၣ်ထံသးလံနၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ သဝီသးပှၢ်တဲဝဲဒၣ်, ဘၣ်ဃးလၢတၢ်ဖိသၣ်တဂၤန့ၣ်နီၤ တမ့ၢ်လၢအယူၤထံလၢၤဘၣ်. ပှၤတဂၤအံၤဒုးတမ့ၢ်ဘၣ် ပတဟ့ၣ်အီၤတၢ်လၢၤဘၣ်နီၤ. ပဟ့ၣ်ပှၤညီလၢခိၣ်ဖးန့ၣ် ပဟ့ၣ်တၢ်ပှၤညီတဂၤန့ၣ်ဝံၤလံနီၤ. ဖဲလီၤန့ၣ် ဖိၣ်ဃဲကၠီၤပံအဖှဲးတဖှဲးန့ၣ်ဒုး ပှၤကတၢထီၣ်ကတၢလီၤသူၣ်ဂဲၤဖးခူထီၣ်လံနၤ, ပှၤသူၣ်ကၢ်သးဘီၣ်ဒိၣ်ထီၣ်ဖဲ 14 နံၣ် 15 နံၣ်အရဲၣ်ယၤန့ၣ် သူၣ်ချ့သးချ့ယဲလီၤဖဲန့ၣ်ဆၢကတီၢ်န့ၣ်, တဂၤဂၤန့ၣ်နီၤ ကိးပသူထီၣ်ညါန့ၣ် ဟ့ၣ် သဝီသးပှၢ်နတၢ်န့ၣ်ဒုးတဘၣ်ဘၣ်, နကဘၣ်ဟ့ၣ်ဝဲဒၣ်လၢဖိၣ်ဃဲကၠီၤပံခိၣ်ဖးတၢလၢ, နလဲၤဟ့ၣ်လၢဖါတံၢ်သးပှၢ်န့ၣ် တန့ၢ်ဘၣ်ကန့ၣ် နမၤတသ့ဘၣ်. ပှၤတဖှဲးန့ၣ်ဒုးကတၢထီၣ်ကတၢလီၤသူၣ်ဂဲၤဖးခူထီၣ်ဘျီန့ၣ်နီၤ သဝီသးပှၢ်န့ၣ်ဒုးမၤတဘၣ်လၢၤဘၣ်တဘျီန့ၣ် သဝီသးပှၢ်တဲဝဲဒၣ်ဒ်လဲၣ်န့ၣ်နီၤ ဘၣ်ဆၣ်သနာ်က့ ပကဟ့ၣ်က့ၤသုလၢကျိၣ်လၢစ့နီၤ, ပကဟ့ၣ်သုလၢစ့, တဘၣ်နီတမံၤဘၣ်. ဖဲန့ၣ်န့ၣ်နီၤ ဖိၣ်ဃဲကၠီၤပံန့ၣ်ဒုးကွၢ်သဝီသးပှၢ်န့ၣ် မ့ၢ်တဲဝဲဒၣ်, စ့ဒုးယတလီၢ်ကီဘၣ်နီၤ သဝီသးပှၢ်, ယလီၢ်ကီဒၣ်ထဲလီၤလၢ ပနၢ်ဖးခံဆိန့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ စ့ဒုးနမ့ၢ်ဟ့ၣ်က့ၤဖဲ 45 ဘးတခါန့ၣ်ကဲလီၤ. ဘၣ်ဆၣ်ယလီၢ်ကီဝဲဒၣ်လၢပနၢ်ဖးခံဆိနီၤ. ပှၤသဝီသးပှၢ်န့ၣ်ဒုးတၢ်မၤအါလံတဘျီန့ၣ်ဒုး, ဖဲန့ၣ်နီၤ သဝီသးပှၢ်ကွၢ်လီၤဝဲဒၣ် ဖိၣ်ဃဲကၠီၤပံမ့ၢ်တဲဝဲဒၣ်ဒ်လဲၣ်န့ၣ်, ပနၢ်ခံဆိ ပနၢ်ခံဆါတဂ့ၤနီၤ, နဖိသၣ်အံၤဒုး တဘၣ်သီၣ်တဘၣ်သဲတဂ့ၤ ဘှ့းဘှးတဂ့ၤနီၤ, ခဲကၢၢ်န့ၣ်နီၤ တီၢ်ပျိၢ်ကအ့ၣ်ဘၣ်ဖုးနခိၣ်သၣ်ဃံ ဒီးတကးဒံးဘၣ်န့ၣ် နက့ၤလၢနဒူနသဝီန့ၣ် တတုၤလၢၤဘၣ်, သီၣ်ဘှ့းဘှးဖဲဘၣ်နီၤ. ပှၤသဝီသးပှၢ်တဲထီၣ်တၢ်ကန့ၣ်ဝံၤဘျီန့ၣ် တဲဝဲဒၣ်ပှၤလၢအယူၤထံယ့ၢ်ဝဲဒၣ် 29 မံးနံးရၤနာ်က့နီၤ, ဟဲဃီၤညါထိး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 တံၢ်ဝဲဒၣ်ဖိၣ်ဃဲကၠီၤပံကပၤန့ၣ် ပပဒၢတထံၣ်န့ၣ်အဘိ, သီၣ်တဂ့ၤ သီၣ်တဂ့ၤ နဖိသၣ်န့ၣ် သီၣ်တဂ့ၤ, နမ့ၢ်သီၣ်န့ၣ်နီၤ တၢ်အံၤယကကိးဘၣ်ဖုးနကိးတဲဝဲ. ပှၤဖိၣ်ဃဲကၠီၤပံအဖှဲးတဖှဲးန့ၣ်ဒုး တဘျီန့ၣ်ဒုး မဲာ်ကိၢ်လိာ်နါကိၢ်လိာ်ထီၣ်နီၤ, သီၣ်တဘူၣ်လၢၤဘၣ်နၤ, ဘၣ်ဆၣ်နာ်က့တဂၤလၢသးပူၤဒုးနီၤ ပှံၢ်ထီၣ်လံ. ဘၣ်ဆၣ်သနာ်က့ တဲဝဲဒၣ်ဘၣ်ဃးလၢဒဲးလူၤကၠံဖဲန့ၣ်တဂၤနာ်က့နီၤ, စံၣ်ညီၣ်ကွီၢ်တဂၤနာ်က့ဒုး ပှၢ်တူၢ်ဝဲတန့ၢ်ဘၣ်နၤ, စံၣ်ညီၣ်ကွီၢ်တဂၤန့ၣ် လဲၤဃီၤဆူသဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ လီၢ်ခံန့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤလီၢ်ခံန့ၣ် နမ့ၢ်မၤတၢ်ပြၢန့ၣ် မၤမ့ၢ်လီၤတံၢ်မၤမ့ၢ်လီၤဆဲးနီၤ, နမၤယါတသ့ဘၣ်. နမၤန့ၣ်လၢ ဖိဒိၣ်ခွါဖိတဂၤန့ၣ်န့ၣ် အယူၤထံညါန့ၣ် ယူၤလၢသးအီၣ်သူ နတဟ့ၣ်အီၤတၢ်နီတမံၤဘၣ်န့ၣ် နကမၤဒ်လဲၣ်, နဆိကမိၣ်ဘၣ်ဒ်လဲၣ်နၤ. လၢဖါတံၢ်ဒဲးလူၤကၠံန့ၣ် ဖါတံၢ်စံၣ်ညီၣ်ကွီၢ်န့ၣ် လဲၤတဲဝဲဒၣ်ဘၣ်ဃးလၢ သဝီသးပှၢ်လၢသဝီသးပှၢ်န့ၣ် ထုးထီၣ်ညါတီၢ်ပျိၢ်န့ၣ် တဲဝဲဒၣ်. တုၤမ့ၢ်လၢသဝီသးပှၢ်ထုးထီၣ်တီၢ်ပျိၢ်လီၤန့ၣ်နီၤ, ပှၢ်တဘျီန့ၣ်ဒုး ပှၤကၠီၣ်ထံသးပှီၤပှီၤနီၤ. သဝီသးပှၢ်ဒွးဒုး ဟါ ဘၣ်တံၤလီၤဒီးလိချံတတိၢ်ဝဲ တဘျီညါန့ၣ် သဝီသးပှၢ်တံၤလီၤအါထီၣ်ဒီးလိချံဖးဒိၣ်တတိၢ်တဲဝဲ. ဖဲန့ၣ်ဘျီန့ၣ် လဲၤဃီၤညါထီရီထီရီဆူ တဲဝဲဒၣ် ဖါတံၢ်စံၣ်ညီၣ်ကွီၢ်တဂၤန့ၣ်အိၣ်န့ၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢ ဖါတံၢ်သဝီသးပှၢ်န့ၣ် လဲၤဃီၤဆူ အဝဲဒၣ်ဖါတံၢ်စံၣ်ညီၣ်ကွီၢ်တဂၤန့ၣ်အိၣ်ဘျီဒီး မ့ၢ်ဘၣ်တဲဂီၤဃီၤဝဲဒၣ် အတီၢ်ပျိၢ်တခိၣ်န့ၣ်နီၤ, လိၤလိၤဝဲဒၣ်လၢဖါတံၢ်သဝီသးပှၢ်န့ၣ် အချၢဃံသးနါပှၢ်လိၤလိၤန့ၣ် ခွဲးလီၤညီဖဲန့ၣ်တထံၣ်န့ၣ်တဲဝဲ. တုၤမ့ၢ်လၢဖါတံၢ်သဝီသးပှၢ်န့ၣ် ခးသံဝဲဒၣ်ဖါတံၢ်စံၣ်ညီၣ်ကွီၢ်န့ၣ်ဘျီန့ၣ်နီၤ, ပှၢ်တဘျီန့ၣ်ဒုး ပှၤကၢထီၣ်ပှၤခံန့ၣ် ပှၤပျံၤတၢ်ဖုးတၢ် ပှၤကၢထီၣ်ပှၤခံ ပှၤဒံပှီၢ်ပှီၢ်လီၤတဘျီန့ၣ်. တကးဒံးဘၣ်နာ်က့နီၤ မ့ၢ်ဘၣ်တဲလၢ ဖိၣ်ဃဲကၠီၤပံတၢ်ဖှဲးတဖှဲးန့ၣ်ဒုး ပှၢ် တဲလိာ်သးတၢ်တဂၤတဂၤန့ၣ် ဝ့ၢ် မၤပ့ၢ်ဘၣ် မၤပ့ၢ်ဘၣ် မၤလၢတီၢ်ပျိၢ်အ့ၣ်ပကပၤ တီၢ်ပျိၢ်အ့ၣ်ပှၤဒုး မၤပ့ၢ်ဘၣ်နၤ, ကၢထီၣ်ခံအဝဲသ့ၣ်တဖၣ်န့ၣ်နီၤ. ပှၤကညီသ့ၣ်တဖၣ်န့ၣ် ကၢထီၣ်ခံက့ၤ တဂၤတဂၤတဂၤ, ဖိၣ်ဃဲကၠီၤပံအဖှဲးတဖှဲးန့ၣ် ကၢထီၣ်ခံဟဲက့ၤပြါနၤ, ဟဲက့ၤတုၤလၢအဒူအသဝီဘျီန့ၣ်နီၤ. ဖိၣ်ဃဲကၠီၤပံတဖှဲးန့ၣ်ဒုး ဟဲက့ၤတဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ, ဖိၣ်ဃဲကၠီၤပံန့ၣ် ပြၢဒၣ်နၢၤလီၤ. သဝီသးပှၢ်န့ၣ် တဟ့ၣ်အီၤအဝဲခိၣ်ဖးဘၣ် တကးဒံးဘၣ်န့ၣ်နီၤ သုဟ့ၣ်ပှၤစ့သ့ၣ်တဖၣ်န့ၣ်န့ၣ် ပှၤတဟ့ၣ်က့ၤပှၤဘၣ်. ဖိၣ်ဃဲကၠီၤပံန့ၣ်နီၤ ယူၤထံန့ၢ်ညါမံးနံး 40 ညါနၤ. မ့မ့ၢ်လၢအဝဲတဂၤန့ၣ်န့ၣ် ယူၤထံန့ၢ်လီၤ 29 မံးနံးလီၤ. အဃိန့ၣ်န့ၣ် လူၤဝဲဒၣ်ဖိၣ်ဃဲကၠီၤပံတန့ၢ်နီတစဲးဘၣ်. ဘၣ်ဆၣ် ပှၤ ဘၣ်ဃးလၢသဝီသးပှၢ်န့ၣ် ဟ့ၣ်ဝဲဒၣ်ခိၣ်ဖးတၢလၢပှၤလၢအယူၤထံန့ၢ်ဝဲဒၣ် 29 မံးနံးတဂၤန့ၣ်ဟီ, ဘၣ်ဃးလၢဖိၣ်ဃဲကၠီၤပံန့ၣ် ပှၤတဟ့ၣ်အီၤကျိၣ် ပှၤတဟ့ၣ်အီၤစ့ဘၣ်ဒီး ပှၤတဟ့ၣ်အီၤခိၣ်ဖးဘၣ်နၤ. ပှၤမ့ၢ်ဘၣ်တဲပှၤ ဖိၣ်ဃဲကၠီၤပံအဖှဲးတဖှဲးန့ၣ် ဟဲက့ၤတဲဘၣ်အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ်ဘျီနီၤ. ပှၤလၢန့ၣ်နၤ သဝီတဖျၢၣ်န့ၣ် အပူၤနာ်က့တဘျီန့ၣ်ဒုးန့ၣ် ကတၢၢ်ထီၣ်လံနၤ, သ့ဝဲလဲၣ် သ့ဝဲလဲၣ်နၤ. သဝီသးပှၢ်တဂၤန့ၣ် မၤသးဒ်န့ၣ်ဒုးသ့ဝဲလဲၣ်နၤ တဘၢဘၢန့ၣ်ဧါနၤ. တဘျီနီၤ ဖိၣ်ဃဲကၠီၤပံအဖှဲးတဖှဲး သဝီတဖျၢၣ်န့ၣ်အပူၤန့ၣ်ဒုး တဘျီနီၤ ကတၢၢ်ထီၣ်ကတၢၢ်လီၤ တဲသကိးပိၢ်သကိးတၢ်ပှီၤပှီၤဘျီန့ၣ် ဟူထီၣ်လၢဖိၣ်ဃဲကၠီၤပံအမိၢ်နၢ်ပူၤနၤ. တုၤမ့ၢ်လၢဟူထီၣ်လၢဖိၣ်ဃဲကၠီၤပံအမိၢ်နၢ်ပူၤလီၤန့ၣ် ဖိၣ်ဃဲကၠီၤပံအမိၢ်န့ၣ် တဲဘၣ်ဖိခွါဧၢ, တဘၣ်မၤဒ်န့ၣ်တဂ့ၤ. ဘၣ်ဃးလၢပဒူပသဝီန့ၣ်န့ၣ် ပတအဲၣ်ဒိးလၢ ပဒုၣ်ပဒါအိၣ်ဘၣ်နီၤ ဖိခွါဧၢနီၤ ဝံသးစူၤလီၤ. ဘၣ်ဃးလၢမုၢ်အဖါတံၢ် ဖါတံၢ်သ့ၣ်တဖၣ်မ့ၢ်ဂ့ၤဒီး နသမူသကိးဖိသ့ၣ်တဖၣ်န့ၣ် လဲၤတဲကျၢၤက့ၤ, တဘၣ်နီတမံၤဘၣ် ဝံသးစူၤ တဘၣ်မၤဒ်န့ၣ်တဂ့ၤ. ဖဲန့ၣ်န့ၣ် ဖိၣ်ဃဲကၠီၤပံအမိၢ်န့ၣ်နီၤ ပှၤတဘျီန့ၣ်တဲဘၣ်ဖိခွါလီၤန့ၣ်နီၤ မ့ၢ်ဘၣ်တဲဖိၣ်ဃဲကၠီၤပံန့ၣ် လဲၤတဲဘၣ်က့ၤပှၤဒူပှၤသဝီ မုၢ်အဖါတံၢ်သ့ၣ်တဖၣ်န့ၣ်နီၤ ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဂၤတဂၤဘျီဒီး မ့ၢ်ဘၣ်တဲဝဲသ့ၣ်တဖၣ်န့ၣ် ဆီၣ်လီၤက့ၤသးတကးဒံးဘၣ်နီၤ. ဖိၣ်ဃဲကၠီၤပံအမိၢ်န့ၣ် လဲၤဃ့ဝံသးစူၤက့ၤဘၣ်ဃးလၢ ဖိၣ်ဃဲကၠီၤပံအသကိးဖှဲးန့ၣ်နီၤ, ဖိၣ်ဃဲကၠီၤပံအပျဲၢ်ဖိဖှဲးန့ၣ်, ဖိၣ်ဃဲကၠီၤပံအမိၢ်န့ၣ်လီၤ လဲၤတဲဘၣ်က့ၤပှၤတကျါန့ၣ် တဲဝဲဖိဒိၣ်ခွါသ့ၣ်ဧၢ, ဝံသးစူၤလီၤဘၣ်နီတမံၤဘၣ်, ပျၢ်ပှၤတၢ်ကမၣ်န့ၣ် လီၢ်ခံလီၢ်လၢ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒီး မုၢ်တနံၤဒီး ကဟဲနၤကါလၢပဒူပသဝီဒီး ကဟဲအီၣ်ဟဲအီက့ၤ, အဃိန့ၣ်န့ၣ်နီၤ ဝံသးစူၤနီၤ မၤကၢ်န့ၣ်တဂ့ၤ. ဖဲန့ၣ်ဘျီန့ၣ် ဖိၣ်ဃဲကၠီၤပံဒုးအိၣ်ဃဲ ဒီးသကိးဖိသ့ၣ်တဖၣ်နီၤ တဂၤတဂၤန့ၣ် ဆိကမိၣ်တၢ်တမုာ်နီၤအီၣ်စဲးလၢၤဘၣ်. ဖဲန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ သဝီအိၣ်ဒီးတဖျၢၣ်တဝဲ, သဝီတဖျၢၣ်န့ၣ် ဘၣ်တၢ်ယုၢ်န့ၢ်အမံၤလၢသဝီပုၢ်ခံ, သဝီပုၢ်ခံနီၤ. တၢ်လၢပုၢ်ခံသဝီတဖျၢၣ်န့ၣ် ပှၤတၢ်တဲဝဲဒၣ်လၢကနဲသ့ၣ်တဖၣ်န့ၣ် အိၣ်အါမးနီၤ. ကနဲသ့ၣ်တဖၣ်န့ၣ် ဒုးအိၣ်လၢဃီသူဃီဂီၤခံန့ၣ် တဲဝဲဒၣ်လၢသ့ၣ်ဖးဒိၣ်ခံန့ၣ်, ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤဘၣ်ဃးလၢသဝီပုၢ်ခံန့ၣ်ဒုး တဲလီၤဒီးသးလံနီၤ. တနံၣ်ညါန့ၣ် ပကမၤတၢ်ပြၢက့ၤဝဲဒၣ်ပဒူပသဝီဒီး ပှၤလၢအထီၣ်ဝဲဒၣ်ကနဲလၢကနဲကၠီၤခံလၢသ့ၣ်ကၠီၤခံတဒ့န့ၣ်န့ၣ် ပာ်ပနီၣ်ဝဲမူနီၤလီၤ. သ့ၣ်ကၠီၤခံလၢသ့ၣ်ကၠီၤခံတဒ့န့ၣ်န့ၣ်နီၤ, ဘၣ်ဃးလၢပကနဲအိၣ်ဖဲန့ၣ်တဒၢန့ၣ် ပှၤလၢလဲၤမၤမ့ၢ်သ့ ပှၤလၢလဲၤမၤမ့ၢ်န့ၢ် ပှၤလၢလဲၤဟံးမ့ၢ်န့ၢ်တဂၤန့ၣ်နီၤ ပကဟ့ၣ်အီၤကျိၣ် ပကဟ့ၣ်အီၤစ့တကးဒံးဘၣ်န့ၣ် ပကဟ့ၣ်ဝဲဒၣ်ဒ်သိးလၢ ပှၤဟ့ၣ်ခိၣ်ဖးန့ၣ် ကိးဂၤကိးဂၤန့ၣ်, ပှၤဟ့ၣ်ဒ်သိးပှၤဂၤဟ့ၣ်ခိၣ်ဖးန့ၣ် ပကဟ့ၣ်ခိၣ်ဖးယါန့ၣ်က့လီၤ. ပနၢ်ဖးခံဆိ တကးဒံးဘၣ်န့ၣ် စ့န့ၣ်တမၢနီၤ. ပှၤတဘျီန့ၣ်ဒုး ဖဲန့ၣ်န့ၣ် တုၤမ့ၢ်လၢသဝီပုၢ်ခံသဝီသးပှၢ်န့ၣ်နီၤ တဲသကိးဒၣ် အဝဲန့ၣ်နီၤ သဝီပုၢ်ခံတဲဒၣ်န့ၣ်ဘျီန့ၣ် ဘိးဘၣ်သ့ၣ်ညါဘျီန့ၣ်နီၤ ပှၤဒူသဝီတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်န့ၣ်နီၤ ဖဲကရူၢ်တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ်ဒုး သဝီတဖျၢၣ်တဖျၢၣ်န့ၣ်နီၤ ပှၤအါဒံအါဂၤကတဲာ်ကတီၤထီၣ်သးပြးပြးနၤ အါလၢ ဘၣ်လဲၤကွၢ်ဝဲသု ဘၣ်လဲၤကွၢ်ဝဲသု တဘျီန့ၣ်နီၤ တၢ်ဟူထီၣ်ဒီးလၢဖိၣ်ဃဲကၠီၤပံအဖှဲးအပျဲၢ်ဖိကျါန့ၣ် နၢ်ပူၤဒီးလံနၤ, ပှၤထီၣ်ပြၢသ့ၣ်နၤဧၢ ပှၤကဘၣ်လဲၤမၤကနဲ ထီၣ်ပြၢသ့ၣ်နၤ တဘျီန့ၣ် ဖိၣ်ဃဲကၠီၤပံအဖှဲးတဖှဲးန့ၣ်ဒုး ကတဲာ်ကတီၤထီၣ်သးပြးပြးနၤ, ပှၤတဲသး ဟဲဃီၤဆူဖိၣ်ဃဲကၠီၤပံအိၣ်န့ၣ် ဟဲဃီၤတဂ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 ၤ ဟဲညါအိၣ်ညါ အဂၤ 10 ဘျဲၣ် 20 ညါတဝဲ, ဖိၣ်ဃဲကၠီၤပံအသကိးဖိကျါန့ၣ် ကအိၣ်ညါပှၤ 20 ညါနၤ, ဟဲဘျီန့ၣ်နီၤ တဲသကိးဒီးလံနၤ, အလါ သရၣ် ဟဲကိးဖိၣ်ဃဲကၠီၤပံလၢသရၣ်လီၤနၤ, ဝါသရၣ် နဆိကမိၣ်ယါလဲၣ်, နဆိကမိၣ်ယါလဲၣ်သရၣ်, လၢပှၤလဲၤထီၣ်ဝဲဒၣ်ကနဲခါယဲၢ် နဲနဆိကမိၣ်ယါလဲၣ်နၤ ဖိၣ်ဃဲကၠီၤပံန့ၣ်ဒုးကွၢ်လီၤဝဲဒၣ်သဝီဖိအပျဲၢ်ဖိပျဲၢ်လံၤရၢၢ်န့ၣ် မ့ၢ်တဲဝဲဒၣ်ဒီး ပျဲၢ်ဖိပျဲၢ်လံၤသ့ၣ်မၤဘၣ်နၤ, အဃိန့ၣ်ဒုးပှၢ်မ့ၢ်ယမိၢ်ကအဲၣ်ဧါတၢ်တဘျီညါအံၤ, ဘၣ်ဃးဘၣ်ဆၣ်သနာ်က့ဒုးဘၣ်ဃ့ကွၢ်ခွဲးလၢယမိၢ်နီၤ, ဃ့ခွဲးလၢယမိၢ်မ့ၢ်တန့ၢ်ဘၣ်ဒုး ပှၢ်တလဲၤဘၣ်ဘၣ်နၤတၢ်တဘျီညါအံၤဒုး ဖဲလီၤန့ၣ် ဖိၣ်ဃဲကၠီၤပံန့ၣ်ဒုး ပှၢ်ဒ်သိးကလဲၤဘၣ်အဂီၢ်န့ၣ်ဒုး ပှၢ်ကဘၣ်ဃ့အမိၢ်ခွဲးယါလဲၣ်န့ၣ်, တဘျီန့ၣ်ဒုး ဖိၣ်ဃဲကၠီၤပံအဖှဲးတဖှဲးနာ်က့ဒုး ပှၢ်တဲသကိးတၢ်ပြးပြး ဘၣ်ကိၢ်ဘၣ်ဂီၤတဂ့ၤသရၣ်, နမိၢ်န့ၣ်မ့ၢ် ပကဟဲဒၢန့ၢ်အထံ ပကလဲၤဒိးန့ၢ်အသ့ၣ်မုၣ်န့ၣ် ကယဲၢ်မ့ၢ်နဟံၣ်ခီၣ်ထံး, ကယဲၢ်မ့ၢ်နဒၢးကဆိးအိၣ်ပှဲၤကဆိးလဲၣ် ပကလဲၤဒိးန့ၢ်အသ့ၣ်မုၣ်, ပကတရ့ထီၣ်န့ၢ်အသ့ၣ်မုၣ်န့ၣ် ကိးကတရ့ဒဲးကိးကဆိးဒဲးနဟံၣ်ခါလၢ်န့ၣ်, အဃိန့ၣ်န့ၣ်နီၤ, တဘျီန့ၣ်ဒုး ယဆိကမိၣ်သးဒုး နမိၢ်န့ၣ်ဒုး ကအဲၣ်လၢပကလဲၤ နကလဲၤလၢတၢ်ပြၢန့ၣ်လီၤ. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲကၠီၤပံန့ၣ် တဲဘၣ်သကိးန့ၣ် မ့ၢ်ကၢ်န့ၣ်န့ၣ် လဲၤဒိးသ့ၣ်မုၣ်ဃိဝဲန့ၣ်, ဖဲန့ၣ်နီၤ ဒီးအဖှဲးတဖှဲးန့ၣ်ဒၣ်ပှၤဂၤ 20 ဒၣ် ဝၢ်လီၤယါဒ်န့ၣ် တဲဝဲဒၣ်မ့ၢ်သ့ၣ်မုၣ်အဃိဧါ မ့ၢ်ဖှ့ဧါ မ့ၢ်ပဒးမ့ၢ် မတၤဒ်လဲၣ်, သ့ၣ်မုၣ်န့ၣ်နီၤ ဟဲက့ၤယီၤညါဂၤဝံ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  တရ့ထီၣ်ညါဖဲန့ၣ်န့ၣ်, တဲဝဲတနံၤဃီန့ၣ်နီၤ ဘၣ်ဃးလၢဖိၣ်ဃဲကၠီၤပံအဟံၣ်ခီၣ်ထံးအဟံၣ်ခါလၢ်န့ၣ် တဲဝဲဒၣ်သ့ၣ်မုၣ်န့ၣ် ကတရ့ထီၣ်ညါသး ကတရ့တကတရ့ပှဲၤပှဲၤနၤ, တဘျီန့ၣ် ဖိၣ်ဃဲကၠီၤပံန့ၣ် ဟဲက့ၤဆူအမိၢ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ မိၢ်ဧၢ, ဘၣ်ဃးလၢယကအဲၣ်ဒိးလဲၤဝဲဒၣ်ဆူပုၢ်ခံသဝီန့ၣ်လီၤ. အဃိန့ၣ်ဒုးယကလဲၤဒီးယပျဲၢ်ဖိပျဲၢ်လံၤယသကိးဖိသ့ၣ်တဖၣ်န့ၣ် ပှၢ် အဝဲသ့ၣ်တဖၣ်န့ၣ်မ့ၢ် အဲၣ်ဒိးလၢယကလဲၤအဃိန့ၣ်ဒီး နကွၢ်နဒၢးခီၣ်ထံးန့ၣ် သ့ၣ်မုၣ်သ့ၣ်တဖၣ်နီၤ အဝဲန့ၣ်န့ၣ် အဲၣ်ဒိးလၢယကလဲၤအဃိန့ၣ် ဟဲမၤန့ၢ်နၤသ့ၣ်မုၣ်န့ၣ် ဒီတနံၣ်တီၢ်ပူၤန့ၣ်မိၢ်, တၢ်စူၤခါဒီတစူၤန့ၣ်ဒုး နတလိၣ်ဟးဃုအီၣ်သ့ၣ်မုၣ်လၢၤဘၣ်, ယၢၤလံမိၢ်. ဖဲလီၤန့ၣ် အမိၢ်နာ်က့ကွၢ်လီၤဖိခွါဒီး နမ့ၢ်လဲၤန့ၣ်နီၤ, တဘၣ်လဲၤမၤတၢထီၣ်တၢလီၤတၢ်တဂ့ၤဟီၣ်ဖိခွါန့ၣ် တၢ်ဒုးပှၢ်နၤအံၤမၤတဂ့ၤ, နနၢ်တဘ့ၣ်န့ၣ်န့ၣ် မၤသးတလိၤဒိၣ်ဒိၣ်ဘၣ်, နနၢ်တဘ့ၣ်န့ၣ် မၤသးကံၣ်ကဲးကဲး, အဃိန့ၣ် နမ့ၢ်လဲၤလၢပှၤသးပှၤကျါန့ၣ် မၤသးမူနီၢ်က့နီၤ မိၢ်တဲ ဖဲလီၤဖိၣ်ဃဲကၠီၤပံန့ၣ် ဒဲညါစုဖးဖးဂဲၤကလံၣ်ပၢ်ဝံၤဖဲအဒၢးတဖျၢၣ်န့ၣ်အပူၤန့ၣ်နီၤ ပှၢ်တခွ့ထီၣ်တခွ့လီၤကိးဝဲအပှၤန့ၣ်, ဝ့ၢ်ပျဲၢ်ဖိသ့ၣ်, ဝ့ၢ်ပျဲၢ်ဖိသ့ၣ် ယမိၢ်အဲၣ်လံ, ယမိၢ်အဲၣ်လံနီၤ, လၢယမိၢ်အဲၣ်လံနီၤ တဖှဲးန့ၣ် ဒဲစုပီၢ်ခီၣ်ကဲလီၤလၢဒၢးခီၣ်ထံးန့ၣ် တူၢ်ကျါသီၣ်ညါ တူၢ်ကျိၤတူၢ်ကျိၤတၢ်ကျါ တူၢ်ကျိၤတၢ်ကျါန့ၣ်, တဘျီန့ၣ်နီၤ, ဖဲသဝီဖျၢၣ်န့ၣ်အပူၤနာ်က့ တဲဝဲဒၣ် ဖါတံၢ်အိၣ်တဂၤက့နီၤ, အဝဲဒၣ်န့ၣ်ဒုး ဖါတံၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢတံၢ်ကၠီၤမဲ, ဖါတံၢ်ကၠီၤမဲ, ဖါတံၢ်ကၠီၤမဲနီၤ. တၢ်လၢဖါတံၢ်ကၠီၤမဲတဂၤန့ၣ် ပှၤ အဝဲန့ၣ်မုာ်လၢပှၤဖိသၣ်ကျါက့နၤ, မ့ၢ်ဘၣ်တဲပှၤသးပှၢ်လၢမုာ်ဒီးပှၤဖိဒံဖိသၣ်လၢပှၤဖိသၣ်ကျါန့ၣ် တၢ်ဘၣ်မုာ်မးမးလီၤ. ဖါတံၢ်ကၠီၤမဲန့ၣ် အီသံးဝံၣ်က့နၤ တဲဝဲဒၣ်ပှၤန့ၣ် အဃိန့ၣ်ဒီး နၢ်ဟူဝဲဒၣ်လၢ ပှၤဖိဒံဖိသၣ်သ့ၣ်တဖၣ်န့ၣ် တဲဝဲဒၣ်လၢဘၣ်ဃးလၢဖိၣ်ဃဲကၠီၤပံတၢ်န့ၣ် အထီၣ်သ့ၣ်သ့ယူၤထံပ့ၣ်နၤ. အဃိန့ၣ်ဒီးဖါတံၢ်ကၠီၤမဲနာ်က့တၢ်နံၤညါန့ၣ်ဒုးပှၤ ကတဲာ်ကတီၤထီၣ်သးမူနီၣ်ဝံထီၣ်ဒီးထၢၣ်ဝါဘီတဖျၢၣ်တဲဝဲ, ဝံထီၣ်ဒီးထၢၣ်ဝါဘီတဖျၢၣ်ဘျီန့ၣ် ဆွံန့ၢ်ဝဲဒၣ်ထၢၣ်ပူၤန့ၣ်ဒီးသံးသၢကိ, သံးသၢကိန့ၣ်ဒုး တမ့ၢ်သံးယိယိဖိဘၣ် သံးခိၣ်ထံလၢနလူလီၤနဒွဲၣ်ကဲၤစွါစွါန့ၣ် သၢကိနၤ. တၢ်ဖါတံၢ်ဘၣ်ဃးလၢပတဲဝဲဒၣ်တံၢ်ကၠီၤမဲတၢ်န့ၣ် အီသံးဝံၣ်နၤ. တဘျီန့ၣ်လၢပှၤဖိသၣ်ကျါန့ၣ် ဝၢ်လီၤသွါတဲဝဲ, ဖိဒိၣ်ခွါသ့ၣ်ဧၢ, သုမ့ၢ်လဲၤဒုးဖါတံၢ်ကပီၤသုခံက့နၤ. ဒီးဘၣ်ဃးလၢဖိၣ်ဃဲကၠီၤပံတဲဝဲဒၣ်ဒီး တံၢ်ဒီးနမ့ၢ်အဲၣ်ဒိးလဲၤပီၤခံန့ၣ် လဲၤသ့လီၤမးလဲၣ် ဘၣ်နီတမံၤမးလဲၣ်နၤ. ပှၤတဘျီန့ၣ်နီၤ ပှၤသးပှၢ်ပၢ်တဂၤ တံၢ်ကၠီၤမဲ, တံၢ်ကၠီၤမဲအီသံးပ့ၣ်မးပှၤန့ၣ်, တဲဝဲဒၣ်ဖဲလီၤဒီး ဖိၣ်ဃဲကၠီၤပံဒီးပျဲၢ်ဖိပျဲၢ်လံၤပှၤဂၤ 20 န့ၣ်, ဒီးတံၢ်ကၠီၤမဲတၢ်န့ၣ် 20 တဂၤတဲဝဲ, ဒီးပီလီၤလိာ်သးခံန့ၣ် သွါလဲၤဝဲဒၣ်ဆူပုၢ်ခံသဝီန့ၣ်လီၤ. တဘျီန့ၣ် လဲၤလံနၤ တဲဝဲတဖှဲးန့ၣ်ဒုး လဲၤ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  ထီၣ်ကစၢၢ်လီၤကလိဒီးတၢ်လီၢ်တၢ်ကျဲန့ၣ် ပာ်တက့ၢ်လၢကစၢၢ်ခံကလိကျါနၤတဲဝဲ. အဝဲသ့ၣ်တဖၣ်န့ၣ် ထီၣ်ကစၢၢ်လီၤကလိ လဲၤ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  တုၤလၢပုၢ်ခံသဝီန့ၣ် မုၢ်ခံးဆွံက့လီၤတဘျီညါန့ၣ်. တဘျီန့ၣ်နီၤ မ့ၢ်ဘၣ်တဲလဲၤတုၤမုၢ်ခံးဆွံဘျီန့ၣ် ပှၤတံၢ်ကၠီၤမဲန့ၣ်ဒုး အီသံးဝံၣ်နၤ, လဲၤလၢကျဲန့ၣ် အီတကွ့တကွ့, အီတကွ့တကွ့ တုၤမ့ၢ်လၢလဲၤတုၤဘျီန့ၣ် အီလၢၢ်တကိးတဲဝဲ. အီဝဲလၢၢ်တကိးဘျီ မူၤပျံၤမံသွါနီၤ. ဘၣ်ဃးလၢဖိၣ်ဃဲကၠီၤပံဒီးဖှဲးတဖှဲးန့ၣ်ဒုး တၢ်တအီသံးအီမ့ၤနီတဂၤ တၢ်တဖှဲးန့ၣ် ဖဲန့ၣ်ဆၢကတီၢ်န့ၣ်ဒုး ပှၤတဲသကိးတၢ်လံနၤ ပကဘၣ်မၤကလဲၣ်, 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 ဒီးပအီၣ်ဘၣ်မ့ၤအီဘၣ်ထံဒံးဖဲလဲၣ်. ဖဲလီၤန့ၣ် ဖိၣ်ဃဲကၠီၤပံတဲဝဲလိၣ်ဘၣ်, ယကလဲၤကၠီသု, ယကလဲၤဖျဲန့ၣ်နီၤ, သုန့ၣ် ပီၢ်ယခံတဘျီယဲၢ်ဂၤ တဘျီယဲၢ်ဂၤ ယကလဲၤထီၣ်ဆူပှၤဟံၣ်န့ၣ် ယကလဲၤဖျဲန့ၢ်သု, သုမ့ၢ်အီၣ်ဘၣ်မ့ၤဘျီန့ၣ်နီၤ, ဟဲက့ၤဖှိၣ်က့ၤဒၣ်တပူၤဃီဖဲဟံၣ်တဖျၢၣ်အံၤနီၤ. ပှၤအဝဲသ့ၣ်တဖၣ်န့ၣ်ဒုး ဘၣ်ဃးလၢဖိၣ်ဃဲကၠီၤပံန့ၣ် ဖျဲတထံၣ်ဃီန့ၣ် တဲဝဲဒၣ်ပှၤနၢ်လီၤဘျံးပြးလီၤ. ဝါထီၣ်ပှၤဟံၣ်န့ၣ်နီၤ တဲမုၢ်ဂၤဧၢနီၤ မ့ၢ်ဒီးနမ့ၢ်ဖှံမ့ၢ်ဖိ နမ့ၢ်ဆွံမ့ၢ်ကၠီၤတအိၣ်ယၤနၤ, အံၤယဲ ယၤဒီးယသကိးဖိယဲၢ်လွံၢ်ဂၤယဲၢ်ဂၤယဲၢ်အံၤ, ပှၤပဟဲကီဖးယံာ်ညါအဃိန့ၣ်ဒီး ပအဲၣ်ဒိးအီၣ်မ့ၤအီထံနီၤ, ပဟဲတုၤတယံာ်တမီၢ်ဒံးဘၣ်အဃိန့ၣ်ဒုးမ့ၢ် သုမ့ၢ်ဆွံမ့ၢ်ကၠီၤ သုမ့ၢ်ဖှံမ့ၢ်ဖိမ့ၢ်တအိၣ်လၢၤယၤ, မ့ၢ်ဆံၣ်ဘီမုၢ်နၤဒီး ထိးမုၢ်ထိးဆၣ်န့ၣ်တအိၣ်ယၤနၤ. ပှၤဖိၣ်ဃဲကၠီၤပံန့ၣ် လဲၤဖျဲန့ၢ်လီၤတဲဝဲ. ကွၢ်ဟီပှၤကူပှၤကညီတဲဒၣ်ယဲဘျီဒီး ပှၤတၢ် ပှၤကညီသ့ၣ်တဖၣ်န့ၣ်ဒီး အါတက့ၢ်လၢပှၤအဲၣ်တူၢ်တံၢ်တူၢ်တမှံၤလီၤဒီး ပှၤသးပှၢ်လၢပျၢၤသ့ၣ်တဖၣ်န့ၣ်, အလါ ဖိဒိၣ်မ့ၢ်ဆွံမ့ၢ်ကၠီၤဒုးသ့ၣ်ညါဘၣ်, အိၣ်ခိးတစဲးဖိနီၤ ကဖီဒၣ်န့ၢ်လၢသုလၢအသီ, အါ နဟဲတဲက့ၤလၢထိးမုၢ်ထိးဆၣ်ခါန့ၣ်ဒုး တၢ်နးကီးကဲး ဖိဒိၣ်ခွါဧၢ တၢ်လံၤခွါဧၢ မၤကၢ်န့ၣ်တဂ့ၤ, မ့ၢ်အိၣ်ဒီဒူၣ်ဟုသးအိၣ်ဒီဒူၣ်ဟုသးအိၣ်သူၣ်အိၣ်ယီၤလီၤ, တဘၣ်နီတမံၤတဂ့ၤ ဘၣ်ကိၢ်တဂ့ၤနီၤ, ဒီးသုဟဲပှဲၤဂၤလီၤ. ဖိၣ်ဃဲကၠီၤပံတဲဝဲအံၤယဲ ညါဧၢ အံၤဖါတံၢ်ဧၢ ဖုဧၢ ဖံဧၢ, အံၤ ယဟဲဒီးယပှၤယဲၢ်ဂၤအံၤလီၤ. ဖဲနီၤ ဖိၣ်ဃဲကၠီၤပံပျဲတ့ၢ်လီၤပှၤဖဲန့ၣ်ယဲၢ်ဂၤဃဲ ဖိၣ်ဃဲကၠီၤပံဖျိးဒီးလၢဒၢးလၢသီတဖျၢၣ်န့ၣ် တဲဒီးကန့ၣ်လီၤနၤ. ဝၢ်လီၤဖဲန့ၣ် တဲဝဲဒၣ်ဖဲန့ၣ်နီၤ အပှၤတဲဝဲဒၣ် ဝၢ်လီၤဒၢးလွံၢ်ဖျၢၣ်ယဲၢ်ဖျၢၣ်ဒီး အပှၤလွံၢ်ဂၤယဲၢ်ဂၤန့ၣ် တဒၢးတဖျၢၣ်ယဲၢ်ဂၤ တဒၢးတဖျၢၣ်ယဲၢ်ဂၤန့ၣ် ဝၢ်လီၤဖဲန့ၣ်ဒီး မ့ၢ်ဘၣ်တဲတၢ်တဟါန့ၣ် အီၣ်မ့ၤကးကး ပှၤဟဲက့ၤမံဖိလၢ တဲဝဲဒၣ်ပှၤဒၢးတဖျၢၣ်လီၤတဘျီန့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲတုၤမ့ၢ်လၢဟဲက့ၤထံၣ်ဖိတဲသကိးတၢၣ်ပီၣ်တၢၣ်ပီၣ်တဲသကိးတၢ်တဘျီန့ၣ်နီၤ ပှၤ ဘၣ်ဃးဝဲဒၣ်လၢဖိၣ်ဃဲကၠီၤပံန့ၣ် တဲဝဲဒၣ်ဒ်လဲၣ် ခဲမုၢ်ဆ့ၣ်န့ၣ်နီၤ ပှၤလၢတၢ်ပြၢန့ၣ် ပကကွၢ်ကိးဒ်နီၢ်ဂၤဒဲးနီၤ. ခဲကီးန့ၣ် ခဲမုၢ်ဆ့ၣ်န့ၣ် ပကဘၣ်ပလီၢ်သးလၢပှၤအိၣ်ဒီးပှၤသူၣ်က့သးပှၢ်တနီၤလၢပှၤလၢ အမၤဝဲဒၣ်ဒ်သိးတၢ်ဘၣ်မဲာ်သ့မၤကသံၣ်ကသီ, ပှၤအိၣ်ဒီးကသံၣ်ကသီ ပှၤလၢဟးမၤရဲၣ်ဟးမၤလီၤတဲာ်ပှၤညီန့ၣ် အိၣ်တနီၤ ဘၣ်ဃးလၢတၢ်လီၢ်တၢ်ကျဲခဲအံၤန့ၣ်နီၤ. အဃိန့ၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပလီၢ်ပသးလၢ သုဝဲသ့ၣ်သုတၢ်စံးတၢ်ကတိၤဖီခိၣ်နီၤ သုတၢ်ဟ့ၣ်ဂံၢ်ဘါန့ၣ် ဟးတဲဆိတဲဆါတၢ်တဂ့ၤ အိၣ်စုဒုၣ်ပြးနၢ်ဟူဧါ ခဲမုၢ်ဆ့ၣ်န့ၣ် ဖဲယမ့ၢ်ထီၣ်သ့ၣ်န့ၣ် ဒဲစုပှီၢ်ခီၣ်အိၣ်ဃိဒိၣ်ကိးဒ်နီၢ်ဂၤဒဲး ဒဲစုပှီၢ်ခီၣ်နီတဂၤတဂ့ၤနၢ်ဟူဧါ. ဖဲနီၤ ဖိၣ်ဃဲကၠီၤပံန့ၣ် တဲဘၣ်ပျဲၢ်ဖိပျဲၢ်လံၤရၢၢ်န့ၣ် ပြးပြးလီၤန့ၣ် ပျဲၢ်ဖိပျဲၢ်လံၤရၢၢ်န့ၣ်နီၤ အိၣ်ဃိဃဲ တသီတသဲလၢၤဘၣ်. ဖဲလီၤန့ၣ်နီၤ အဝဲသ့ၣ်တဖၣ်န့ၣ် ထုးထီၣ်ကျိၣ်ထုးထီၣ်စ့နၤ တဂၤ 20 တဂၤ 10 တဂၤ ယဲၢ်ပာ်ပာ်ဖှိၣ်လိာ်သးဖဲန့ၣ်လီၤန့ၣ် ပှၤအဝဲသ့ၣ်လၢ ကဘၣ်ဟ့ၣ်လီၤအဘူးအလဲအဂီၢ်လၢကထီၣ်ပြၢတၢ်အဂီၢ်န့ၣ်နီၤ ဟ့ၣ်လီၤတၢ် မ့ၢ်ဘၣ်တဲစုဘၣ်ဃးလၢပှၤနုာ်လီၤအလဲန့ၣ် ပှၤကထီၣ်ပြၢတၢ်န့ၣ် ပှၤကဘၣ်ဟ့ၣ်လီၤအလဲရဲၣ်န့ၣ်နီၤ ဟ့ၣ်လီၤဝဲန့ၣ်ပြးတဘျီန့ၣ် ပှၤမုၢ်ဆ့ၣ်ထီၣ်လီၤန့ၣ် တံၢ်ကၠီၤမဲနာ်က့နီၤ ပှၤဖိၣ်ဃဲကၠီၤပံတဲဃာ်အီၤဘျီန့ၣ် အဝဲနာ်က့အိၣ်ဃိဃဲ အီသံးဃဲ ဃဲနးဒ့ခံ ဂီၤထီၣ်နၢ်ဂီၤထီၣ် မဲာ်သၣ်ချံနၤဂီၤထီၣ် ဒီးမ့ၢ်ဘၣ်တဲနီၤနီၤ ပှၤတဲတၢ်မုာ်ထီၣ်က့ၤနၤ, ဘၣ်ဆၣ်နာ်က့အိၣ်ဃိဃဲလီၤ, တဲတၢ်နၤတဲတၢ်ဒီးတဘၣ်ဃူဘၣ်ဃးလၢဟးတဲဆူးတဲဆါတၢ်ဘၣ်. ဒီးမ့ၢ်ဘၣ်တဲပှၤသဝီဖိဖဲ အဝဲဒၣ်ပုၢ်ခံသဝီဖဲန့ၣ်နီၤ, ပှၤအါဒံအါဂၤန့ၣ်နီၤ မ့ၢ်ဘၣ်တဲန့ၣ်ဒုးကွၢ်တၢ်ဖဲန့ၣ်န့ၣ် တၢ်သိၣ်တၢ်သီကလဲၣ်န့ၣ်နီၤ, ပှၤလၢထီၣ်သ့ၣ်န့ၣ် ထီၣ်န့ၢ်တဘျီလီၤ. ထီၣ်မ့ၢ်လီၤတဲာ်မ့ၢ်ဟဲက့ၤလီၤကဒါဘျီန့ၣ်နီၤ ထီၣ်အသီတဝီတန့ၢ်လၢၤဘၣ်. ပှၤဃီဖးဒိၣ်တထူၣ်ဒုးနကွၢ်ဒီးတပြဲဘၣ် တဲဝဲဃီတထူၣ်အခံဒုးန့ၣ်, ပှၤ ဖဲန့ၣ်န့ၣ်နီၤ ဘၣ်ဃးလၢဃီတထူၣ်န့ၣ်အခံနီၤ, ပှၤနကွၢ်ကနဲဖးညါန့ၣ်ဒုးသူစၢၤန့ၣ် သုသူဖးန့ၣ်, ဘၣ်ဆၣ်သနာ်က့နီၤ သဝီသးပှၢ်မ့ၢ်ဂ့ၤ, ပှၤလၢဒဲးလူၤကံမ့ၢ်ဂ့ၤ, ပှၤလၢအပြၢတၢ်လၢကဘၣ်လဲၤမၤကနဲတဒၢန့ၣ်န့ၣ်, အိၣ်ဝဲဒၣ်လၢသ့ၣ်ကၠီၤခံနီၤ. သ့ၣ်ကၠီၤခံဘျီန့ၣ် တဲဝဲဒၣ်အိၣ်ညါသ့ၣ်တဒ့န့ၣ်နီၤ လီၤစဲးဖးထီ, တဲဝဲဒၣ်အဒ့ဖးထီလၢအကၠီၤခံကတၢၢ်န့ၣ်, ဒီးကနဲတဒၢနာ်က့န့ၣ် ကနဲဖးဒိၣ်တဒၢနၤ, ဒီးတဲဝဲဒၣ်ဖဲန့ၣ်နီၤ သ့ၣ်ဖးဒိၣ်တဒ့န့ၣ်နီၤ, ကလံၤဟဲအူညါန့ၣ် အဃိညါကုာ်လုာ် ကုာ်လုာ်ဃိညါလီၤ ကဘုးကၠုဘၣ်ယိၣ်န့ၣ်ထံၣ်လီၤလၢကတပှၢ်လီၤနၤ. ဒီးဖဲန့ၣ်ဘျီန့ၣ် ပှၤအါဒံအါဂၤနၤဧၢ, တဲဝဲဒၣ်အဝဲသ့ၣ်တဖၣ်န့ၣ်ဒုး ပှၤတဲလိာ်သးနၤ, ပှၤသ့ၣ်တထူၣ်ဒုးထီၣ်ဒုးပာ်လံ, လၢကလဲၤဂာ်လီၤက့ၤသ့ၣ်ဒ့တခါန့ၣ်ဒုး ကမၤသးဒ်လဲၣ်လၢကနဲတဒၢန့ၣ်အိၣ်န့ၣ်. ဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢဒဲးလူၤကံမ့ၢ်ဂ့ၤ သဝီသးပှၢ်သ့ၣ်တဖၣ်န့ၣ်တဲလီၤ, သုမ့ၢ်လီၤတဲာ်သံဒုးတဟံးမူဒါဘၣ်, သုထီၣ်မ့ၢ်ဘူၣ်ဒီးထီၣ်, ထီၣ်မ့ၢ်ဘူၣ်ဘၣ်ဒီးထီၣ်တဂ့ၤ. ဖဲန့ၣ်ဘျီန့ၣ် ပှၤအါဒံအါဂၤန့ၣ်ဒုး တနီၤနီၤဒုးပျံၤတၢ်တပှၢ်တၢၢ်တထီၣ်လၢၤဘၣ်နၤ. ပှၤထီၣ်သ့ၣ်လၢလီၢ်ခံကတၢၢ်န့ၣ်နီၤ ပှၤဟ့ၣ်လီၤကျိၣ်ဟ့ၣ်လီၤစ့ဘၣ်ဃးလၢပှၤတထီၣ်သ့ၣ်ဘၣ်နာ်က့, တုၤမ့ၢ်လၢဟ့ၣ်လီၤစ့ဝံၤလီၤဟံးက့ၤတန့ၢ်လၢၤဘၣ်တဲဝဲ, ဘၣ်ဃးလၢနုာ်လီၤတၢ်ဘူးအလဲဒီးန့ၣ် ဟံးက့ၤစ့တန့ၢ်လၢၤဘၣ်. ဖဲန့ၣ်ဘျီန့ၣ် ပှၤတုၤလၢလီၢ်ခံကတၢၢ်န့ၣ် ပှၤထီၣ်သ့ၣ်န့ၣ် အိၣ်တ့ၢ်က့ၤဝဲဒၣ်ယဲၢ်ဂၤလီၤတဲဝဲ. ယဲၢ်ဂၤကျါန့ၣ် ပၣ်ဃုာ်ဝဲဒၣ်ဒီးဖိၣ်ဃဲကၠီၤပံန့ၣ်လီၤ. ပှၤတဘျီနီၤ ပှၤထီၣ်သ့ၣ်တဂၤ တဂၤ တဂၤ တဂၤန့ၣ်, ပှၤလၢအကျါတဂၤန့ၣ် တဲဝဲဒၣ်ထီၣ်ညါနီၤ, လဲၤလဲၤလဲၤဂာ်ညါသ့ၣ်ဒ်န့ၣ် ဘူးထီၣ်လၢ တဲဝဲဒၣ်ကနဲအိၣ်လံနၤ, ခီၣ်တပျၢ်တထံၣ်န့ၣ် လီၤတဲာ်ဖၢတဲဝဲ. လၢလီၤတဲာ်ဖၢန့ၣ်နီၤ သံဝဲဒၣ်န့ၣ် တၢ်သ့ၣ်ဖးထီခံဒီးဃီဖးဒိၣ်တထူၣ်ဒီးခံတဖုဒီးတဲဝဲ. မ့ၢ်ဘၣ်ပျိၤထီၣ်လၢတဲဝဲဒၣ်သ့ၣ်န့ၣ် နမ့ၢ်ဘၣ်ပျိၤထီၣ်တပှၢ်တၢၢ်လၢနီၢ်ပျိၤန့ၣ်နီၤ ကိၣ်ညါ 13 ကပျိၤန့ၣ် တဖုဘၣ်နၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ပှၤတုၤမ့ၢ်လၢပှၤန့ၣ်လီၤတဲာ်လီၤန့ၣ် ပှၤအါဒံအါဂၤန့ၣ် ထီၣ်တဘူၣ်လၢၤဘၣ်နၤ. တုၤမ့ၢ်လၢပှၤထီၣ်တဘူၣ်လၢၤဘၣ်လီၤန့ၣ် အိၣ်တ့ၢ်ဝဲဒၣ်လီၢ်ခံကတၢၢ်လၢဖိၣ်ဃဲကၠီၤပံတဂၤလီၤ. ပှၤဖိၣ်ဃဲကၠီၤပံဒီး ပှၤအသကိးသ့ၣ်တဖၣ်န့ၣ်ဒုးကွၢ်ပှီၤပှီၤတဲအီၤဒ်လဲၣ်န့ၣ်, မၤလၢအဂ့ၤကတၢၢ်အီၤသရၣ် မၤလၢအဂ့ၤကတၢၢ်နီၤ. ဘၣ်ဆၣ်ဖဲန့ၣ်အကျါန့ၣ်နီၤ လၢတဲဝဲဒၣ်ဘၣ်ဃးလၢသဝီဆီလီၤသဝီ သဝီသးပှၢ်လၢအသူၣ်အၢသးခံးလၢတဟ့ၣ်ဝဲဒၣ်ဖိၣ်ဃဲကၠီၤပံအခိၣ်ဖးဘၣ်တဂၤန့ၣ် ဟဲယ့ၢ်လီၤဖဲပှၤကျါန့ၣ်. တုၤမ့ၢ်လၢသဝီသးပှၢ်န့ၣ် ဟဲဘျီန့ၣ်နီၤ ထံၣ်ဝဲဒၣ်လၢဖိၣ်ဃဲကၠီၤပံန့ၣ် ကထီၣ်သ့ၣ်ဘျီန့ၣ် တဲဝဲဒၣ်ဖိၣ်ဃဲကၠီၤပံဒ်လဲၣ်န့ၣ်, ထီၣ်န့ၣ် နစုတပျၢ်ဒီးနီၤ မ်နကလီၤတဲာ်သံဝဲန့ၣ်တဲဝဲ. ပှၤဖဲန့ၣ်ဘျီန့ၣ်နီၤ ဘၣ်ဃးလၢသဝီဆီလီၤသဝီသးပှၢ်န့ၣ် တဲဝဲဒၣ်ဖိၣ်ဃဲကၠီၤပံလၢ မ်နထီၣ်ဒီးနစုတပျၢ်ဒီးနကလီၤတဲာ်သံဝဲန့ၣ်. ဖဲန့ၣ်န့ၣ်နီၤ တံၤကၠီၤမဲတဂၤဃီလၢဟဲဝဲဒၣ်ဒီး ဖိၣ်ဃဲကၠီၤပံ ဖါတံၢ်လၢအီသံးဆူၣ်တဂၤန့ၣ် ကွၢ်သဝီသးပှၢ်န့ၣ်တဘျီနီၤ, တတဲတၢ်နီတမံၤဘၣ်. ကိၢ်လိာ်ထီၣ်လံလၢသးပူၤန့ၣ်ဒုး နသးပှၢ်တဂၤန့ၣ် တဲဒၣ်ကါအံၤဟီဧါ နသးပှၢ်တဂၤအံၤ, လံဒုးယကိၢ်လိာ်ထီၣ်လံ လဲၤမူၤထီၣ်က့ရ့က့ရ့ပျၢ်ကါအံၤဒုး နနၤအံၤဒုး တညီဘၣ်. ဖဲဘျီန့ၣ်နီၤ တံၤကၠီၤမဲဒီးကိၢ်လိာ်ထီၣ်လံ. ဖဲန့ၣ်ပျဲၢ်ဖိပျဲၢ်လံၤ ပှၤဖိသူၣ်ကၢ်သးဘီၣ်ရၢန့ၣ်ဒုး တဲတံၤကၠီၤမဲန့ၣ်, တဲယၤန့ၣ်တဂ့ၤ သရၣ်န့ၣ်နီၤ တအဲၣ်ဘၣ် ပသရၣ်တအဲၣ်ဘၣ် နဟးမၤတၢ်ကါန့ၣ် သရၣ်တအဲၣ်ဘၣ်. ဒီးတံၤကၠီၤမဲန့ၣ်နီၤ တုၤမ့ၢ်လၢပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် တဲအီၤအါဂၤအါဂၤဘျီဒီး အဝဲအသးန့ၣ် ဆှီလီၤအသးအံၤနီၤ. ဖဲန့ၣ်ဘျီန့ၣ် ဖိၣ်ဃဲကၠီၤပံန့ၣ် ထီၣ်လီၤနၤ, ထီၣ်သ့ၣ်ထီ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 ဂာ်ဃီၤ တဲဝဲဒၣ်ထီၣ်တုၤလၢ သ့ၣ်ဒ့ ဘၣ်တဲလၢသ့ၣ်ဒ့လၢ အဝဲကနဲအိၣ်တဒ့န့ၣ်ဘျီန့ၣ်နီၤ. ဖိၣ်ဃဲကၠီၤပံန့ၣ်ဂာ်ဃီၤလံ. ဂာ်ဃီၤ ဂာ်ဃီၤ ဂာ်ဃီၤဘျီန့ၣ်နီၤ ပှၢ်တဲဝဲဒၣ်ဖဲ ပှၤကွၢ်တၢ်သ့ၣ်တဖၣ်အကျါန့ၣ်နၤ, ပှၢ်အိၣ်ဒီးပှၤသးကလုၢ်အိၣ်တနီၤနၤ တဲဝဲ ပှၤမုၣ်ပှၢ် ပှၤဖုပှၢ်တနီၤ ပှၤတနီၤနီၤသးကလုၢ်နၤဧၢ, ဒ်သိးကွၢ်န့ၣ် သူၣ်တကဲးသးတကဲး သူၣ်တကဲးသးတကဲးယါန့ၣ်မး. တုၤမ့ၢ်လၢဖိၣ်ဃဲကၠီၤပံလဲၤဂာ်ဃီၤသ့ၣ်ဒ့တဒ့န့ၣ် ကလံၤအူထံၣ်န့ၣ် ဃိညါဘုလုဘုလုနီၤ, ဖိၣ်ဃဲကၠီၤပံန့ၣ်နီၤ ပှၢ်ဖဲန့ၣ်န့ၣ် သ့ၣ်ဒ့တဒ့န့ၣ် ပှၢ်ဃိထံၣ်န့ၣ်ဖးဆူၣ်ညါ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲကၠီၤပံအခီၣ်တပျၢ်နၤဧၢတဲဝဲ. တုၤမ့ၢ်လၢဖိၣ်ဃဲကၠီၤပံခီၣ်တပျၢ်န့ၣ်နီၤ လီၤဃံညါပြူၤ, လၢလီၤဃံပြူၤန့ၣ်နီၤ ဖိၣ်ဃဲကၠီၤပံဖီတံၢ်ဝဲဒၣ်သ့ၣ်ဒ့တဒ့န့ၣ် န့ၢ်ကၠီနၤ. လၢတဲဝဲဒၣ်ဖီတံၢ်သ့ၣ်ဒ့တဒ့န့ၣ် န့ၢ်ကၠီဆၢကတီၢ်န့ၣ်နီၤ, ပှၤအိၣ်လၢတၢ်ခီၣ်ထံးသၢဂၤလွံၢ်ဂၤတဲဝဲဒၣ်, ပှၤမုၣ်ပှၢ်အိၣ်သၢဂၤလွံၢ်ဂၤ, ဒီးပှၤဖုပှၢ်သးပှၢ်အိၣ်တဂၤတဲဝဲ. ကွၢ်တပှၢ်တၢၢ်န့ၣ်နီၤ တုၤမ့ၢ်လၢထံၣ်ဝဲဒၣ်သူၣ်တကဲာ် သူၣ်တကဲာ်သးတကဲာ် သူၣ်တကဲာ်သးတကဲာ် တုၤမ့ၢ်လၢ ဖိၣ်ဃဲကၠီၤပံခီၣ်တပျၢ်လီၤနီၤ. ပှၢ်အဝဲသ့ၣ်တဖၣ်န့ၣ် လၢကိးပသူဃါတၢ်န့ၣ် တဲဝဲဒၣ် ပှၢ်သးပနီၣ်အသးလၢကၠီတဲဝဲ သၢဂၤလွံၢ်ဂၤန့ၣ် တကးဒံးဘၣ်န့ၣ် ပှၢ်လၢအကျါတၢ်န့ၣ် သံလိၤလီၤတဲဝဲ. ဖဲန့ၣ်ဘျီန့ၣ်နီၤ ဖိၣ်ဃဲကၠီၤပံန့ၣ် ဖီၣ်တံၢ်သ့ၣ်ဒ့ဒ့န့ၣ် ချုးဘျီန့ၣ် လဲၤဂၤဃီၤညီဆဲး ဆဲး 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 ဆဲးနၤ, ပှၢ်မၤညီကဒဲကနဲတဒၢန့ၣ်ဝံၤကၠီဘျီန့ၣ်နီၤ, ကိးညါဝဲဒၣ်န့ၣ်ထံလၢအခိၣ်ထံန့ၣ်, ကိးညါအခိၣ်ထံပြးဘျီန့ၣ် ဆွံနုာ်ဝဲဒၣ်လၢအကပၢၤပူၤတဖျၢၣ်န့ၣ်အပူၤန့ၣ်, ဆွံနုာ်လၢကပၢၤတဖျၢၣ်န့ၣ်အပူၤဘျီန့ၣ် ဟဲက့ၤဂၤက့ၤသ့ၣ်ဒ့ဆဲး ဆဲး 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 တုၤလၢသ့ၣ်ဒ့ကျံၤကျီၤလီၤဘျီန့ၣ် အီၣ်ဝဲဒၣ်ကနဲခိၣ်ထံဖဲန့ၣ်တမီနၤ ကွၢ် ပှၢ် ဆၢဒၣ်ဒုး ဆၢဝံၣ်သိ ဆၢနၢဃ့ၣ် ဆၢမုၢ်နီၢ်တကျါ တဲဝဲဒၣ် ဘၣ်ဃးလၢကနဲကၠီခိၣ်ထံတဒၢန့ၣ်ဒုး ဖိၣ်ဃဲကၠီၤပံန့ၣ်နီၤ ဟဲက့ၤလီၤသွါတဘျီန့ၣ် ဟဲက့ၤလီၤ ဟဲက့ၤလီၤ ဟဲက့ၤလီၤတုၤလီၤလၢ အဝဲဒၣ် အဝဲဃီဖးဒိၣ်တထူၣ်န့ၣ် ခီၣ်ထံးဝံၤဘျီန့ၣ်နီၤ ပှၢ်တဘျီန့ၣ်ဒုး ဖိၣ်ဃဲကၠီၤပံန့ၣ်ဒီး ပှၤဟ့ၣ်လီၤပနၢ်ဖး ဖးတံၢ်ခံဆိတကးဘၣ် ပှၤဟ့ၣ်လီၤဒီးစ့တမၢတဲဝဲ, ပှၤဟ့ၣ်လီၤဒီးစ့တမၢန့ၣ်ဒုး ပှၢ် ဖိၣ်ဃဲကၠီၤပံန့ၣ် နီၤလီၤဆူအပှၤန့ၣ် နီၤလီၤဝဲအပှၤန့ၣ် တဂၤပှဲၤသီသီပြါနၤ ဖဲဘျီန့ၣ်နီၤ ဖိၣ်ဃဲကၠီၤပံတဲဝဲဒၣ်ဒ်လဲၣ်, ပပနၢ်ဖးခံဆိန့ၣ် ပကမၤကၢ်လီၤ ကၢ်အံၤ, သုကမၤက့ၤကၢ်လီၤ, အပျဲၢ်ဖိပျဲၢ်လံၤရၢန့ၣ် တဲဝဲဒၣ် ဟၢ ပနၢ်ဖးခံဆိန့ၣ် အိၣ်ဒၣ်ဝဲသရၣ်, က့ၤက့ၤကၠီန့ၢ်နမိၢ်တဆိမးဝဲလၢ အဝဲတဆိန့ၣ် ဟီဒုးတလိၣ်ဘၣ်, ပက့ၤကၠီၣ်ပာ်လၢသဝီမး, ဘၣ်ဃးလၢပှၤမၤအီၣ်စ့မၤအီၣ်ပှဲၤမ့မ့ၢ်မ့မ့ၢ်န့ၣ်, ဘၣ်ဃးလၢပှၤမ့ၢ်လိၣ်ဘၣ်ဒ်သိးလၢပှၤမ့ၢ်ထဲဒၣ်န့ၣ်နီၤ ပှၤမ့ၢ်လိၣ်ဘၣ်ပနၢ်န့ၣ် ပကဟ့ၣ်လီၤလၢ ပကဟ့ၣ်သူလၢသဝီအဂီၢ်မး အဝဲပနၢ်အဝဲတဆိန့ၣ်, ဘၣ်ဃးလၢအဝဲတဆိန့ၣ်အီၤဒုး သူက့ၤဟ့ၣ်လီၤလၢနမိၢ်န့ၣ်, ပှၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲသဝီလၢသဝီဆီလီၤသဝီသးပှၢ်တၢ်န့ၣ်နီၤ ခွဲးတ့ၢ်လီၤသးဒီးအဖှဲးတဖှဲးတဲဝဲ, အဖှဲးတဖှဲးန့ၣ်ဒုးနီၤ န့ၣ်ထံၣ်ပှၤသးပှၢ်ဒ်သိးလၢ မ့ၢ်တဲနီၤ သးပှၢ်ထီၣ်သးရဲၣ်ဒီဖှဲးလီၤန့ၣ်နီၤ, ပှၢ်ခွဲးတ့ၢ်လီၤသးကအိၣ်ဝဲဒၣ်ပှၤနွံဂၤဃိးဂၤနၤဧၢ တဟါညါန့ၣ်န့ၣ်, ပှၢ်ကူၣ်ထီၣ်ဝဲကလဲၣ်န့ၣ် ကူၣ်ဝဲဒၣ်လၢကလဲၤဟံးဝဲဒၣ်ဖိၣ်ဃဲကၠီၤပံအပနၢ်ခံဆိန့ၣ်လီၤ. ပှၢ်တဘျီန့ၣ်နီၤ တံၤကၠီၤမဲနာ်က့လၢပှၤဖိသၣ်ကျါန့ၣ် သူၣ်ခုသးခုနံၤဝဲပျီကဒီဒဲကုဒဲခီၣ်ပှီၤပှီၤနၤ ဖဲန့ၣ်န့ၣ်နီၤ တဲဝဲသဝီဆီလီၤသဝီသးပှၢ်တၢ်န့ၣ် ကူၣ်ထီၣ်ဝဲဒၣ်လၢ တဲသကိးဝဲဒၣ်လၢကူၣ်ထီၣ်ဖးလီၤဝဲဒၣ်လၢကဟဲဟံးအီၣ်ဟုၣ်ဝဲဒၣ်ဖိၣ်ဃဲကၠီၤပံအပနၢ်ခံဆိန့ၣ်လီၤ. တၢ်တနၤညါန့ၣ်ဘျီန့ၣ်နီၤ ဖဲတၢ်နၤန့ၣ် တံၤကၠီၤမဲန့ၣ်ဒီး ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် ဖိၣ်ဃဲကၠီၤပံဒံးဝဲသ့ၣ်တဖၣ်န့ၣ်ဒုး ပှၢ်အီသံးနၤတဲဝဲ တဂၤတဂၤန့ၣ်ဒုးအီသံးမူၤထီၣ်က့ၤရ့ က့ၤရ့ဘၣ်ဖဲတဲဝဲဒၣ် သွံၣ်ဆူၣ်ထီၣ်ထံဆူၣ်ထီၣ်ဆၢကတီၢ်န့ၣ်နီၤ ပှၢ်ကွၢ်ဒီးပနၢ်ဖးခံဆိန့ၣ်နီၤ အိၣ်သကိးတဲသကိးဒၣ်ဃဲဃဲဖဲန့ၣ်ဆၢကတီၢ်န့ၣ် ဖိၣ်ဃဲကၠီၤပံလဲၤဆံၣ်ဆါနၤတဲဝဲ အဝဲလဲၤဆံၣ်ဆါလီၤကွၢ်ကၠူၣ်ဒၣ်ဃဲနၤ ထံၣ်ဝဲဒၣ်လၢဖါတံၢ်ဆီလီၤသဝီသးပှၢ်ဒီးအဖှဲးတဖှဲးန့ၣ် အခိၣ်န့ၣ် လိၤဃီၤဝဲဒၣ်ဆူ တဲဝဲဒၣ်ဘၣ်ဃးလၢဖိၣ်ဃဲကၠီၤပံအပှၤသ့ၣ်တဖၣ်န့ၣ် အိၣ်ဒီးလၢပနၢ်ခံဆိန့ၣ်အိၣ်အလီၢ်န့ၣ်လီၤနီၤ. ဖဲန့ၣ်ဖိၣ်ဃဲကၠီၤပံဆံၣ်ဆါရီၤရီၤရီၤဝံၤန့ၣ် ဟဲက့ၤဃီၤန့ၣ်အချ့ယုၢ်နၤ, ဟဲက့ၤစံၣ်ညါတူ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  ဟဲက့ၤစံၣ်ဝဲဒၣ်လၢတဲဝဲဒၣ်ဖှဲးသ့ၣ်တဖၣ်န့ၣ်အိၣ်ဘျီန့ၣ် တဲသကိးဒ်လဲၣ် အလါ ပျဲၢ်ဖိပျဲၢ်လံၤသ့ၣ်ဧၢနီၤ, ဘၣ်ဃးလၢဖါတံၢ်ဆီလီၤသဝီသးပှၢ်တၢ်န့ၣ်နီၤ, ပှၤန့ၣ်ဒုး ဒီးအပှၤ ကအိၣ်ဃုာ်အနွံအညါ ဟဲဃီၤခိၣ်လိၤဆူပအိၣ်လီၤ. အဃိန့ၣ်ဒုး ပကဘၣ်မၤဒ်လဲၣ်. တံၢ်ကၠီၤမဲတဲဝဲဒၣ် ဟါလၢ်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 , တဘၣ်ကိၢ်တဂ့ၤ ဖိဒိၣ်ခွါ, တဘၣ်ကိၢ်တဂ့ၤ ဖိၣ်ဃဲကၠီၤပံ တံၢ်အိၣ်ဖဲနကျါလီၤ. ဘၣ်ဃးလၢတံၢ်ကၠီၤမဲ, တံၢ်ကၠီၤမဲန့ၣ်နီၤ, တသ့ၣ်ညါဘၣ်ဝဲအဂ့ၢ်ဒံးဘၣ်. ဟဲဃီၤဒုးမ့ၢ်သူၣ်ဂဲၤဖးခူမ့ၢ်တိၢ်ကီၢ်ဒီး ဖါတံၢ်ကၠီၤမဲဒုးဒွးဝဲကဘၣ်တဲဝဲ. စးထီၣ်ဖဲန့ၣ်ဘျီန့ၣ် ဖိၣ်ဃဲကၠီၤပံန့ၣ်နီၤ တဲဘၣ်ပှၤဒၣ်န့ၣ်, ပကအိၣ်ခိးသူၣ်နီၤ, ပအိၣ်ခိးပသူၣ်, လဲၤဃီၤနၤလၢဖးထီဃိးပိာ်ကပၤလံန့ၣ်, ထုးထီၣ်နီၢ်တီဂၤကျီဂၤကျီ, ဝါဃီၤဝါဃီၤ, ဟံးဃီၤဝဲဒၣ်ပှၤသံၣ်မုၣ်ကုာ်န့ၣ်, သံၣ်မုၣ်ကုာ်ပဒးကုာ် နကွၢ်ဘၣ်တဘုးစုတဘုးစုတရၢၢ်န့ၣ်န့ၣ်, ဝါ, ဟံးဃီၤဟံးဃီၤ ဟံးထီၣ်ဂၤကျီဂၤကျီ, ဖိၣ်ဃဲကၠီၤပံဒီးပှၤဒၣ်န့ၣ်နီၤ ကတဲာ်ကတီၤသးဒီးသ့ၣ်နီၣ်တီဂၤကျီဂၤကျီနီၤ. ဖဲန့ၣ်ဘျီန့ၣ် တဲဝဲဒၣ်, တံၢ်ကၠီၤမဲန့ၣ် ခိးတီတီဖဲတၢ်ကပၤန့ၣ် အီၣ်ဒီးမီၢ်ကျိတဖျၢၣ်န့ၣ် ဖှါဖှါဘျီန့ၣ်နီၤ, ပှၤဘၣ်ဃးလၢသဝီဆီလီၤသဝီသးပှၢ်ဒီးအဖှဲးတဖှဲးန့ၣ် ဟဲဃီၤလံနၤဧၢ တဲဝဲ. ဟဲဃီၤညါထုးရူ ထုးရူ ထုးရူ မၤယုၢ်နၤ ထုးထီၣ်ညါနးဖးထီဂၤဘ့ၣ်ဂၤဘ့ၣ်နၤဧၢ တဲဝဲ. နဲၣ်ဃီၤဝဲဒၣ်ဖါတံၢ်ကၠီၤမဲန့ၣ် တဲဝဲဒၣ် ဟ့ၣ် ပျဲလီၤဝဲဒၣ်ပနၢ်ဖးခံဆိန့ၣ်နီၤ, ဘၣ်ဃးလၢဖိၣ်ဃဲကၠီၤပံအပနၢ်ဖးခံဆိန့ၣ်, နကဘၣ်ဟ့ၣ်လီၤဆူယအိၣ်န့ၣ်လီၤ. နမ့ၢ်တဟ့ၣ်လီၤဘၣ်ဒုန့ၣ်နီၤ နၤအံၤဒုနကိာ်ဘိကထီၣ်တဲာ်ဖဲလီၤ. ဘၣ်ဃးလၢယမၤသံပှၤကညီန့ၣ်နီၤ, နတနၢ်ဟူဘၣ်ဒံးယၤ. ဘၣ်ဃးလၢယမၤသံပှၤကညီန့ၣ်နီၤ ပှၤသီၣ်တဘူၣ်နီတဂၤဘၣ်. ဖဲန့ၣ်နီၤ တံၢ်ကၠီၤမဲတဲဝဲဒၣ် ဟါဟါဟါ, အလၤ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 , ယနၢ်ဟူနကစီၣ်လၢနကမၤသံဝဲဒၣ်ဖိၣ်ဃဲကၠီၤပံဒီး ပှၤညီဝဲလဲၣ်နၤ, နကဘၣ်ဟ့ၣ်ဖိၣ်ဃဲကၠီၤပံပနၢ်ဖးခံဆိလၢညါကၢန့ၣ် နတဟ့ၣ်ဘၣ်. ဘၣ်မနုၤဃိလၢနဘၣ်သူၣ်အၢသးခံညီတဘၢဘၢလၢနဘၣ်လီကီညီပှၤကျီၢ်ပှၤနၢ်ပှၤတၢ်ထူးတၢ်တီၤလဲၣ်. ပှၤဖဲန့ၣ်ဘျီန့ၣ်နီၤ, သဝီဆီလီၤသဝီသးပှၢ်ဒီးဖှဲးဃုဂၤနွံဂၤန့ၣ်န့ၣ် ဟဲဃီၤဘျီန့ၣ် ထုးထီၣ်နးဖးထီန့ၣ် ကလီဝဲဒၣ်တံၢ်ကၠီၤမဲန့ၣ်လီၤ. ပှၤတံၢ်ကၠီၤမဲန့ၣ်နီၤ တမ့ၢ်ပှၤကယိယိဖိဒီးဘၣ်တဲဝဲ. ပှၤကျီန့ၣ်လီၤ ပှၤပလဲညီသး ဖြဲး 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 တမ့ၢ်လၢအိၣ်ဒီးကသံၣ်ကသီယံၣ်ဘၣ်. ပှၤတၢ်တဲဝဲဒၣ်လၢတံၢ်ကၠီၤ, ဘၣ်ဃးလၢတံၢ်ကၠီၤမဲတၢ်န့ၣ်နီၤ, ပှၤန့ၣ်ဆီၣ်သ့မးနၤ. ပှၤသဝီဆီလီၤသဝီသးပှၢ်ကျီဒီးနးဖးထီန့ၣ် ဆွံဆွါ ဆွံဆွါန့ၣ် ပလဲညီသး ဖြဲး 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 ဖြဲးဘျီန့ၣ်နီၤ, ပှၤတံၢ်ကၠီၤမဲတဲဝဲဒၣ်ဒ်လဲၣ်န့ၣ်, သုကျီတၢ်တမီၢ်အံၤဒုး ပှၤသုစုဒ့ဂံၢ်တအိၣ်ဘၣ်ဃီဧါ သုဒၣ်အံၤ. လၢသုစုဒ့ဂံၢ်တအိၣ်ဘၣ်ဃီဧါဘျီန့ၣ်နီၤ တံၢ်ကၠီၤမဲထုးထီၣ်ပှၤသ့ၣ်နီၣ်ကုာ်ဘၣ်ဖဲန့ၣ်တကုာ်နၤတဲဝဲ. ထုးထီၣ်သ့ၣ်နီၣ်ကုာ်န့ၣ်ဖဲန့ၣ်တကုာ်ဘျီန့ၣ် တံၢ်ကၠီၤမဲတီလီၤနၤ. တီထံၣ်န့ၣ် တဲဝဲဒၣ်ဘၣ်ပှၤခီၣ်ဒ့န့ၣ်နီၤ ပှၤခီၣ်လိဃံကၢ်, တီဒီးထံၣ်န့ၣ် တဲဝဲဒၣ်ပှၤစုဒ့ကၢ် တီဒီးထံၣ်န့ၣ် ပှၤကီဘိကၢ်နၤဖဲန့ၣ်. ဖဲန့ၣ်နီၤ တံၢ်ကၠီၤမဲတီဖဲန့ၣ် တဲဝဲဒၣ်ကိးဒံနီၢ်ဂၤဒဲး တုၤဃုာ်ဒီးဝဲဒၣ်ဒီးသဝီသးပှၢ် သဝီဆီလီၤသဝီသးပှၢ်န့ၣ်, သဝီဆီလီၤသဝီသးပှၢ်န့ၣ် အခီၣ်ဒ့ကၢ်ခံခီဒဲးတဲဝဲ. ပှၤတံၢ်ကၠီၤမဲတီဖဲန့ၣ်ဝံၤန့ၣ် တံၢ်ကၠီၤမဲကိးထီၣ်ဝဲဒၣ်ဘၣ်ဃးလၢဖိၣ်ဃဲကၠီၤပံဒီးဖှဲးတဒူၣ်န့ၣ် ဖိဒိၣ်ခွါ ဖိၣ်ဃဲကၠီၤပံ, ဟဲလီၤဒ်တဲ, ဟဲက့ၤလီၤ ဟဲလီၤကွၢ်ဘၣ်တၢ်သူၣ်ပှၢ်သးပှၢ်တဒူၣ်အံၤ မၤသံဖါတံၢ်ကွဲး ကကူၣ်မၤသံဖါတံၢ်နာ်က့နီၤ တညီဘၣ်. ဘၣ်ဃးလၢတံၢ်ကၠီၤမဲ, တံၢ်ကၠီၤမဲဒုးန့ၣ် ကသံၣ်ကသီတအိၣ်ဘၣ်ဆၣ်နာ်က့ဒုး နတလိၣ်နစးဘၣ်နၤ. ဖဲန့ၣ်လီၤ ပှၤဖိၣ်ဃဲကၠီၤပံဒီးဖှဲးတဖှဲးန့ၣ် ဒုးပိာ်ကၢထီၣ်လီၤသးခံန့ၣ် ဟဲက့ၤကၠီညါဒီး သ့ၣ်နီၣ်ကုာ်တဲဝဲဒၣ် ပှၤသ့ၣ်မုၣ်ကုာ်ဘၣ်တပျၢ်တချံတချံတၢ် ဘၣ်တဲတဘုးတၢ်ဂၤကုာ်ဂၤကုာ် ဟဲက့ၤလီၤဘျီန့ၣ်နီၤ. ပှၤတုၤမ့ၢ်လၢ မ့ၢ်ဘၣ်တဲဖဲသဝီဆီလီၤသဝီသးပှၢ်ဒီး အပှၤတဒူၣ်န့ၣ်ဒုးတဘျီန့ၣ် ပျံၤတၢ်ဖုးတၢ်နါကိးပသူ ဟီၣ်ကိးပသူညီန့ၢ်နၤတဲဝဲ. ဟီၣ်န့ၣ်နီၤ ဘၣ်လီၤဝဲဒၣ်ဖိၣ်ဃဲကၠီၤပံပှီပှီတဲဝဲဒၣ်ဒ်လဲၣ်န့ၣ် ဝံသးစူၤလီၤ ဖိဒိၣ်ဧၢနီၤ, ပှၤဝံသးစူၤဖါတံၢ်လီၤ ဝံသးစူၤ မၤသံကီးတဂ့ၤနီၤ ဖါတံၢ်အိၣ်ဒီးဖိ ဖါတံၢ်အိၣ်ဒီးလံၤဒံး, အဃိန့ၣ်နီၤ ဖါတံၢ်န့ၣ်နီၤ ဝံသးစူၤလီၤ မၤသံကီးဖါတံၢ်တဂ့ၤ ပှၤဃ့ဝံသးစူၤဝဲဒၣ်ဖိၣ်ဃဲကၠီၤပံအဖှဲးတဖှဲးန့ၣ် ပြးပြးလီၤန့ၣ်နီၤ. ဖိၣ်ဃဲကၠီၤပံအပှၤကျါတဂၤတဲဝဲဒၣ်ဒ်လဲၣ်န့ၣ် ဟ့ၣ် သဝီသးပှၢ် သီၣ်ရ့ၣ်သီၣ်ရ့ၣ်. ဖဲန့ၣ်ဘျီန့ၣ်နီၤ ထုးထီၣ်ဝဲဒၣ်ဘၣ်ဃးလၢပဒါကုာ်ဘၣ်တဘၢးတကုာ်န့ၣ် လဲၤတီတံၢ်လီၤဝဲဒၣ်ဘၣ်ဃးလၢသဝီဆီလီၤသဝီသးပှၢ်ခီၣ်ဒ့လၢအကၢ်ခံခီန့ၣ် တခီတထံၣ်န့ၣ်ထးထး. ဖဲန့ၣ်ဘျီန့ၣ်နီၤ သဝီဆီလီၤသဝီသးပှၢ်န့ၣ်ဒုး ပှၤဟီၣ်ကိးပသူညါမိၢ်မိၢ်ဧၢ မၤစၢၤပပၢ်ဧၢ မၤစၢၤနီၤ. ဖဲန့ၣ်ဘျီန့ၣ်နီၤ ဖဲတဲဝဲဒၣ်လၢဖိၣ်ဃဲကၠီၤပံအပှၤလၢလဲၤတီဝဲဒၣ် သဝီသးပှၢ်ခီၣ်ဒ့လၢအကၢ်ခံခီတဂၤန့ၣ် တဂၤန့ၣ်န့ၣ် ဆီၣ်ဝဲဒၣ်သဝီသးပှၢ်မး, ဟ့ၣ်ဟ့ၣ်ဟ့ၣ်, ဟီၣ်ရ့ၣ်ဟီၣ်ရ့ၣ်ဟီၣ်ရ့ၣ်, ယကမၤသံနၤထံၣ်ယဲနၤအံၤ, မ့ၢ်နမၤသံဘၣ်နၤဘၣ်ဒုးနၤအံၤဒုး သးတမုာ်နီတစဲးလဲၣ်, နကဘၣ်ဟ့ၣ်ယၤန့ၣ် နကဘၣ်ဟ့ၣ်ပဖှဲးလၢညါက ပနၢ်ခံဆိဒီးကျိၣ်ဒီးစ့န့ၣ် နတဟ့ၣ်တၢ်နီတမံၤလၢၤဘၣ်. တကးဒံးဘၣ်နခးသံဝဲဒၣ်ဘၣ်ဃးလၢ အဝဲစံၣ်ညီၣ်ကွီၢ်တဂၤဃီလၢဒဲလူကၠံတဂၤန့ၣ်န့ၣ်, နခးသံဒဲလူကၠံတဂၤန့ၣ်အဃိန့ၣ်န့ၣ်နီၤ နၤအံၤဒုးတဘျီညါဒုးကတီၢ်သံနၤလီၤနၤ. ပှၤသဝီသးပှၢ်န့ၣ်ဒုးပျံၤတၢ်တပၢၢ်တၢၢ်န့ၣ်နီၤ ပှၤဟီၣ်ကိးပသူမၤသံတဂ့ၤ ဖိဒိၣ်, ပှၤဖဲန့ၣ်ဘျီနီၤ ပှၤန့ၣ်နာ်က့ဆီၣ်ဒၣ်လဲာ်, လဲၤဆီၣ်ဝဲဒၣ်သဝီသးပှၢ်န့ၣ် မ့ၢ်ကဲစးထီၣ်မုၢ်တနံၤညါဒီး ဆူမဲာ်ညါန့ၣ် နကဟးမၤသံတၢ်ဒံးဧါ. ပှၤဖဲန့ၣ်ဘျီသဝီဆီလီၤသဝီသးပှၢ်န့ၣ် မၤဘူၣ်လၢၤဘၣ်, မၤဘူၣ်လၢၤဘၣ် ဖိဒိၣ်ခွါဧၢ, ဝံသးစူၤလီၤလီၢ်ခံမၤလၢၤဘၣ်. မ့ၢ်တမၤလၢၤဘၣ် မၤလၢၤဘၣ်နီၤ, နတၢ်ပီၢ်ယၢ်အိၣ်လံဧါတဘျီညါအံၤ. အိၣ်လံ ဖိဒိၣ်ခွါအိၣ်လံ. မ့ၢ်အိၣ်လံန့ၣ် ပကပျဲပူၤနၤလီၤနီၤ တဘျီညါအံၤ. အဃိန့ၣ်ဒီး ဃုက့ၤနသမူသကိး ဃုက့ၤနသရၣ်သမါန့ၣ်, ဃုက့ၤပှၤလၢအသ့အဘၣ်လၢ အမၤတၢ်သ့မၤတၢ်ဘၣ်ဒၣ်န့ၣ် မ့ၢ်ထီထီၣ်က့ၤနစုနခီၣ်ဒၣ်န့ၣ်န့ၣ် ပှၤတၢ်တဟါန့ၣ်နီၤ ဖိၣ်ဃဲကၠီၤပံဒီး တံၢ်ကၠီၤမဲဒီးခံဂၤပှၤသ့ၣ်တဖၣ်န့ၣ်ဒုး ကတဲာ်ကတီၤထီၣ်သးလၢမုၢ်ဆ့ၣ်ထီၣ်န့ၣ် လၢဂီၤဂီၤလၢကဖျိးကဟဲက့ၤဝဲဒၣ်ဆူအဝဲသ့ၣ်အသဝီန့ၣ်လီၤနီၤ. ပှၤတဘျီန့ၣ်န့ၣ် ဖဲသဝီတဖျၢၣ်န့ၣ် အပူၤတၢ်နၤန့ၣ်န့ၣ် ပှၤဆီၣ်သီတၢ်နာ်က့ ပှၤလၢ ပှၤထံၣ်ဝဲဒၣ်ဖိၣ်ဃဲကၠီၤပံထီၣ်ဝဲဒၣ်သ့ၣ်လၢဖးထီန့ၣ်နီၤ, ပှၤလၢအပျံၤတၢ်ဒ်သိးလၢအသးတကဲးသးတကဲးသံအိၣ်ဖဲန့ၣ်တဂၤခံဂၤနာ်က့ ပှၤဆီၣ်သီသီၣ်ဒီးနၤဖဲ တဲဝဲဒၣ်ဖဲန့ၣ်န့ၣ် ဘျီမုၢ်ဆ့ၣ်ထီၣ်န့ၣ်နီၤ ဖိၣ်ဃဲကၠီၤပံဒီးဖှဲးတဖှဲးန့ၣ် ကၢထီၣ်ခံဟဲက့ၤပှီၤပှီၤဟဲက့ၤမူဒီးပနၢ်ဖးလွံၢ်ဒုန့ၣ် ပနၢ်ဖးခံဆိန့ၣ်နီၤ. ပှၤသူၣ်ကံၢ်သးခုသူၣ်ကံၢ်သးညီနံၤဝဲပျီကဒီးလၢအဝဲသ့ၣ်တဖၣ်န့ၣ် ဟဲက့ၤပှီၤပှီၤနီၤ. တဘျီန့ၣ်နီၤ မ့ၢ်ဘၣ်တဲလၢဖိၣ်ဃဲကၠီၤပံအဖှဲးတဖှဲးန့ၣ် ဟဲက့ၤတုၤလၢသဝီလီၤန့ၣ် ပှၤဟဲက့ၤဟ့ၣ်အမိၢ်အကျိၣ်စ့တဂၤနၤဧၢ, တဂၤ 20, 30, 40, 50 ဧါဒီး န့ၣ် တဂၤဘျုးဆံညါနၤ တဲဝဲ ဟဲက့ၤပာ်ဖှိၣ်လိာ်သး, တဘျီန့ၣ် အမိၢ်ပၢ်သူၣ်ခုသးခုတကးဘၣ်န့ၣ်နီၤ ဖိၣ်ဃဲကၠီၤပံန့ၣ်နီၤ ပနၢ်ဖးခံဆိန့ၣ် တမ့ၢ်ဟဲက့ၤဟ့ၣ်အမိၢ်ဘၣ်, ဟဲက့ၤဟ့ၣ်လီၤဝဲဒၣ်လၢသဝီပူၤတဲဝဲ, တဲဘၣ်သဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ်, ယပနၢ်ဖးခံဆိအံၤန့ၣ်နီၤ, ဝဲဒၣ်သူအီၤလၢသဝီအဂီၢ်နီၤ, ဘၣ်မနုၤဃိလဲၣ် ပှၤလၢကွၢ်စ့ ကွၢ်စ့မ့ၢ်ဂ့ၤနီၤ, ပှၤလၢထဲကွၢ်စ့သ့ၣ်တဖၣ်န့ၣ်နီၤ, အဃိန့ၣ်န့ၣ် ပှၤလၢအပနၢ်ဖးသ့ၣ်တဖၣ်မ့ၢ်တအိၣ်ဘၣ်အလီၢ်န့ၣ်နီၤ, မ့ၢ်ဟဲသူဝဲဒၣ်ပနၢ်ဖးခံဒုးသ့လီၤ. ပှၤစးထီၣ်ဖဲမ့ၢ်န့ၣ် ဖိၣ်ဃဲကၠီၤပံဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤသူၣ်စၢ်သးဘီၣ်မ့ၢ်ဂ့ၤ, ပှၤသူၣ်ပှၢ်သးပှၢ်န့ၣ်က့ၤအဲၣ်ဘၣ်ပှီၤပှီၤနီၤ. ဒီးမ့ၢ်ဘၣ်တဲလၢတဲဝဲဒၣ် သဝီဆီလီၤအသဝီသးပှၢ်တဂၤန့ၣ်နီၤ, တဘျီန့ၣ်ဒုးသူၣ်တမုာ်သးတမံဝဲဒၣ်ဘၣ်ဃးလၢဖိၣ်ဃဲကၠီၤပံဒီးအဖှဲးတဖှဲးသဝီတဖျၢၣ်န့ၣ်အပူၤဘၣ်နၤ. ဒီးဘၣ်ဃးလၢဖိၣ်ဃဲကၠီၤပံသဝီတဖျၢၣ်န့ၣ်နီၤ အဖှဲး ပှၤစးထီၣ်တဘျီန့ၣ် စးလၢပှၤဖိဒံဖိသၣ်တုၤလၢပှၤသူၣ်ပှၢ်သးပှၢ်နီၤ, အိၣ်ဃူညါပြးပြး ဃူဝဲဒၣ်ဘၣ်ဃးလၢဖိၣ်ဃဲကၠီၤပံန့ၣ်လီၤ. ဖဲန့ၣ်ဘျီန့ၣ် ဖဲန့ၣ်တံၤကၠီၤမဲန့ၣ် ဟဲက့ၤတဲဘၣ်သဝီသးပှၢ်လၢ အဝဲသဝီဖဲဖိၣ်ဃဲကၠီၤပံသဝီတဖျၢၣ်န့ၣ် သဝီသးပှၢ်န့ၣ်, အဝဲသ့ၣ်တဖၣ်န့ၣ် ပိာ်သကိးတဲသကိးတၢ်ကလဲၣ်နီၤ တဲဝဲဒၣ်ဒ်လၢ ဘၣ်ဃးလၢသဝီဆီလီၤသဝီသးပှၢ်ဒီးပှၤလွံၢ်ဂၤယဲၢ်ဂၤန့ၣ်နီၤ, လၢကဟဲမၤသံဝဲဒၣ်ဖိၣ်ဃဲကၠီၤပံဒီးပဖှဲးတဒူၣ်အံၤန့ၣ်, အဃိန့ၣ်ဒီးအဝဲသ့ၣ်တဖၣ်ဟဲဒီးကၠီဒီးဃဲဒီးဒီဒီးပယါဝဲန့ၣ် ပယါလီၤဒီးအဝဲသ့ၣ်တဖၣ်န့ၣ်ဒုး တသံနီတဂၤဘၣ် ဘၣ်ဆၣ်န့ၣ်နီၤ စုကါခီၣ်ကါနၤ အဃိန့ၣ်ဒီးမ့ၢ်ဘၣ်တဲနီၤ သဝီသးပှၢ်ဟဲတဲဆိနၤလီၤ. ဆူမဲာ်ညါတၢ်မ့ၢ်ကဲထီၣ်အသးန့ၣ် ပဝဲသဝီဒုးပကဘၣ်ဃူလီၤ. ပမ့ၢ်တဃူဒီးမုၣ်ဒီးခွါဖိဒံဖိသၣ်ပြံကဒံပြီကဒီး ပမ့ၢ်တဃူဘၣ်ဒီး ပတမၤနၢၤတၢ်ဘၣ်. စးထီၣ်ဖဲန့ၣ် သဝီသးပှၢ်တဲလိၣ်တဲဝဲလဲၣ်, ပှၤဟဲယါဘၣ်ပသဝီမ့ၢ်ဘူၣ်မးဝဲဒၣ်ဒုး, ပှၤမ့ၢ်ဟဲဒုး ပှၤဟဲမ့ၢ်ဟဲဒုး ပှၤထံၣ်ဘၣ်ဝဲလီၤဝဲဒၣ်အံၤဒုး. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး အိၣ်ဒီးတၢ်ပလီၢ်ပဒီကၠီဒီလီၤ ဘၣ်ဆၣ်သနာ်က့ တဲဝဲဘၣ်တနံၤနၤဧၢ တဲဝဲ ဖိၣ်ဃဲကၠီၤပံန့ၣ်နီၤ, ဒီးသကိးဖိသ့ၣ်တဖၣ်န့ၣ် ဘၣ်ဒီးဝဲဒၣ်လၢ လဲၤထီၣ်ဆူပှၢ်ပူၤလၢကလဲၤဃုအီၣ်ဃးအီၣ်ဝဲဒၣ်ဘၣ်ဃးလၢ မ့ၢ်ဘၣ်တဲလဲၤဃုခးအီၣ်ဆၣ်ဖိကီၢ်ဖိန့ၣ်နီၤ, ပီၣ်လိာ်သးခံန့ၣ်ကအိၣ်ဂၤ 10 န့ၣ် ဒီးတီပျိဂၤကျီၢ်ဂၤကျီၢ်န့ၣ် ဖျိးဆူပှၢ်ပူၤန့ၣ်န့ၣ်, ဒီးဖဲန့ၣ်ဆၢကတီၢ်လၢ တဲဝဲအဝဲသ့ၣ်လဲၤထီၣ်ဆူပှၢ်ပူၤဆၢကတီၢ်န့ၣ်နီၤ, တၢ်တဲဝဲဒၣ်ဘၣ်ဃးလၢ သဝီဆီလီၤသဝီသးပှၢ်န့ၣ်ဒုး သူၣ်တမုာ်သးတမံဝဲဒၣ်ဘၣ်ဃးလၢ ဖိၣ်ဃဲကၠီၤပံအသဝီတဖျၢၣ်န့ၣ် ဒီးဘၣ်ဃးလၢဖါတံၢ်ကၠီၤမဲန့ၣ်ဘၣ်. သဝီဆီလီၤသဝီသးပှၢ်န့ၣ်နီၤ, ပှၢ်ဝဲဒၣ်န့ၣ်ဒုးကတဲာ်ကတီၤထီၣ်သးန့ၣ် တဲဘၣ်ဝဲဒၣ်အခ့အပှၤသမုၣ်သကိး, ပှၤလၢလဲၤမၤသံလဲၤမၤတၢထီၣ်တၢလီၤဒၣ်လၢဖိၣ်ဃဲကၠီၤပံအသဝီမ့ၢ်ဘူၣ်န့ၣ် ဘၣ်ဃးလၢသဝီဆီလီၤသဝီသးပှၢ်ဒီးအဖှဲးတဖှဲးတဒူၣ်န့ၣ် တဲသကိးတၢ်န့ၣ်, ပကဟ့ၣ်အီၤကျိၣ် ပကဟ့ၣ်အီၤစ့တကးဘၣ်န့ၣ် မ့ၢ်လီၢ်ကီၢ်ဒီးကသ့ၣ်ဒီးကဆီန့ၣ် ပကဟ့ၣ်လီၤလီၤတဲဝဲ. တၢ်လၢသဝီဆီလီၤအသဝီသးပှၢ်တၢ်န့ၣ်နီၤ, မ့ၢ်ဘၣ်တဲအပျဲၢ်ဖိပျဲၢ်လံၤမ့ၢ်ဂ့ၤ အသမုၣ်သကိးန့ၣ် အါတက့ၢ်လၢပှၤတၢ်အိၣ်တၢ်ယၢၤလီၤတဲဝဲ, အါတက့ၢ်လၢသထ့သ့ၣ်တဖၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်လၢအကျါန့ၣ်နီၤ, ပှၤမံၤလၢဖးတိၢ်ပျိၢ်န့ၣ်အိၣ်တဂၤနီၤ. ပှၤဖးတိၢ်ပျိၢ်တဂၤန့ၣ် အဝဲဒၣ်န့ၣ်ဒုးပှၤပ့ၣ်မးတဲဝဲ, ပှၤန့ၣ်နီၤ ပ့ၣ်လံတက့ၢ်လီၤ ကသံၣ်ကသီဒုးတအိၣ်ဘၣ် ဘၣ်ဆၣ်နာ်က့ပ့ၣ်လီၤမၢာ်လီၤနၤ. အဃိန့ၣ်နီၤ မ့ၢ်ဘၣ်တဲသဝီဆီလီၤသဝီသးပှၢ်န့ၣ် နၢ်ဟူဝဲဒၣ်ဘၣ်ဃးလၢပှၤပ့ၣ်လံက့ၤဝဲဒၣ်မံၤလၢဖးတိၢ်ပျိၢ်တဂၤန့ၣ်နီၤ, တဘျီန့ၣ်အဝဲန့ၣ် လဲၤငါန့ၢ်ဝဲလီၤ. သဝီဆီလီၤအသဝီသးပှၢ်ဒီးအပျဲၢ်ဖိပျဲၢ်လံၤ ဘၣ်ဃးလၢသထ့သ့ၣ်တဖၣ်န့ၣ်နီၤ, လဲၤငါန့ၢ်ဝဲဒၣ်ဖးတိၢ်ပျိၢ်တဂၤန့ၣ်လီၤ. လၢကလဲၤဝဲဒၣ် ဒီးကလဲၤမၤသံဝဲဒၣ်ဖိၣ်ဃဲကၠီၤပံအမိၢ်န့ၣ်တဲဝဲ, တကးဒံးဘၣ်န့ၣ် ကလဲၤမၤသံဝဲဒၣ်ဘၣ်ဃးလၢဖိၣ်ဃဲကၠီၤပံပှၤသဝီဖိသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် သဝီဆီလီၤအဖှဲးတဖှဲးန့ၣ် အဝဲ သဝီသးပှၢ်အဖှဲးတဖှဲးဒီးသထ့ဖိသ့ၣ်တဖၣ် သထ့အဖိအလံၤသထ့သ့ၣ်တဖၣ်န့ၣ် ပီၣ်လီၤလိာ်သးခံန့ၣ် ကတဲာ်ကတီၤလိာ်သးန့ၣ် တဲဝဲဒၣ်လၢကလဲၤလူၤဃုဝဲဒၣ်ဖးတိၢ်ပျိၢ်တဂၤန့ၣ်လီၤ. ဒီးအဝဲသ့ၣ်လဲၤထံၣ်ဝဲဒၣ်ဖးတိၢ်ပျိၢ်ဘျီန့ၣ်နီၤ, ပှၤတဲဘၣ်ဖးတိၢ်ပျိၢ်န့ၣ် သဝီဆီလီၤန့ၣ် ပှၤကညီအိၣ်ကါန့ၣ်ကါန့ၣ် နမ့ၢ်လဲၤထံၣ်ဖဲ နမ့ၢ်လဲၤတုၤဖဲသဝီန့ၣ် လဲၤမၤသံဝဲဒၣ်ဘၣ်ဃးလၢဖိၣ်ဃဲကၠီၤပံအမိၢ်တဂၤန့ၣ်န့ၣ်, နမ့ၢ်လဲၤမၤသံဘၣ်ဖိၣ်ဃဲကၠီၤပံအမိၢ်တဂၤန့ၣ်န့ၣ်နီၤ, အဝဲနမ့ၢ်ဟဲက့ၤဒုး ပကဟ့ၣ်နၤကဆီတဒုနၤ. အလၤကါန့ၣ်ဃီ ဖးတိၢ်ပျိၢ်တဘျီန့ၣ်နီၤ တုၤမ့ၢ်လၢ သဝီဆီလီၤသဝီသးပှၢ်ဒီးအဖှဲးတဒူၣ်န့ၣ် တဲသကိးကါန့ၣ်ဝံၤဘျီန့ၣ်နီၤ, ပှၤတဲဝဲတဘျီန့ၣ်ဒီး စဲလီၤမံၤစဲလီၤသၣ်လီၤ ကွဲးလီၤမံၤကွဲးလီၤသၣ်လၢသွဲၣ်လါန့ၣ်, ဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢဖးတိၢ်ပျိၢ်န့ၣ် ကွဲးလီၤမံၤလၢသ့ၣ်ဘၣ်ကပၤန့ၣ် တဲဝဲဒၣ်, ပှၤ တဘျီန့ၣ်စဲလီၤမံၤနီၤ လၢကျီလၢကျါစဲလီၤမံၤစဲလီၤသၣ်လီၤ. တဘျီန့ၣ် ဖးတိၢ်ပျိၢ်န့ၣ် ကွဲးထီၣ်ဒီးအခ့အပှၤဘၣ်ဝဲဒၣ် ပှၤ 10 ဘျဲၣ်အံၤနၤတဲဝဲ, တဘျီန့ၣ်နီၤ ဒီးဒီးကသ့ၣ်န့ၣ်ဖျိးလီၤ. ဘၣ်ဃးလၢဖးတိၢ်ပျိၢ်န့ၣ်နီၤ ပှၤန့ၣ်နာ်က့မၢလီၤ ဘၣ်ဃးလၢဟးမၤသံတၢ်တကပၤဒီး မံၤဒီးနီၣ်ဂံၢ်တၢလီၤ တဲဝဲဒၣ် ဖဲတၢ်လီၢ်တၢ်ကျဲဖဲ အဝဲကလံၤထံးတၢ်လီၢ်တကတီၤ ကလံၤထံးတၢ်လီၢ်တကပၤန့ၣ်မး, ဘၣ်ဃးလၢဖးတိၢ်ပျိ ဖးတိၢ်ပျိန့ၣ် အမံၤနီၣ်ဂံၢ် 1 လီၤ. ဘၣ်ဃးလၢဟးမၤသံတၢ်တကပၤန့ၣ်, ဖးတိၢ်ပျိန့ၣ်တဘျီန့ၣ် တုၤမ့ၢ်လၢသဝီဆီလီၤသဝီသးပှၢ်ဒီးအခ့အပှၤသမုၣ်သကိးသထ့သ့ၣ်တဖၣ်န့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ တဲဝဲဒၣ်လၢ ဟ့ၣ်ဝဲဒၣ်ဒီး ဖးတိၢ်ပျိလၢကဆီဖါတဒုဘျီန့ၣ်နီၤ. ဖးတိၢ်ပျိန့ၣ်ဖျိးသွါ လဲၤလီၤနၤ, လဲၤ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 တုၤဝဲဒၣ်လၢဖိၣ်ဃဲကၠီၤပံသဝီလီၤန့ၣ်နီၤ, လဲၤဝၢ်လီၤန့ၣ်ဆၢကတီၢ်န့ၣ် ဖးတိၢ်ပျိဝၢ်လီၤဆိတဂၤလီၤ. ဝၢ်လီၤန့ၣ်လၢအထၢၣ်ပူၤန့ၣ်နီၤ တဲဝဲဒၣ်ဒီးနးဖးထီတဘ့ၣ်နၤ, ဃဲလီၤ ဟးကွၢ်တၢ်ဃဲ ဃဲဘျီန့ၣ် သံကွၢ်ဝဲဒၣ်ဘၣ်ဃးလၢဖိၣ်ဃဲကၠီၤပံအမိၢ်န့ၣ် အိၣ်ဖဲလဲၣ်ဖဲလဲၣ် ပှၤတဲ, အၢ ဒီးမုၢ်ဂၤန့ၣ် ဆါတၢ်ဖဲန့ၣ်မး ဆါတၢ်ဖဲကျဲကပၤန့ၣ်, ဆါမးညၣ်ဖိအိၣ် ဆါမးဒီးအဝဲတၤဃီၤညၣ်ဖိ တၤဟိညၣ်ဖိဃ့အိၣ်မးကဲနမှဲ, ဒီးအဝဲ ဘၣ်ဃးလၢဆါတၢ်အီၣ်တၢ်အီနာ်က့ မ့ၤဖိထံဖိန့ၣ် လုၢ်အီၣ်သးသမူယါန့ၣ်လီၤ. ဒီးနၤအံၤလီၤ ဒီးဖိခွါဒီး ဖိခွါဖိၣ်ဃဲကၠီၤပံဂၤနာ်က့ တနံၤညါန့ၣ် တအိၣ်ဒီးလၢဟံၣ်ယဘၣ်, မ့ၢ်လဲၤဖဲလဲၣ်ဖဲလဲၣ်ဒီးတသ့ၣ်ညါယဘၣ်နၤ. ဖဲန့ၣ်ဘျီန့ၣ်နီၤ ဖးတိၢ်ပျိန့ၣ်တဘျီန့ၣ် တုၤမ့ၢ်လၢသ့ၣ်ညါဝဲကါန့ၣ်ဘျီ ထံၣ်ဝဲဒၣ်ဒီးပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်သ့ၣ်တဖၣ်န့ၣ်နီၤ, ယီၢ်ဘုယီၢ်ဟုသီၣ်တုၤကျုၤကျုၤ တုၤကျုၤကျုၤနီၤ. ဖဲဘျီန့ၣ် ဖးတိၢ်ပျိန့ၣ် က့ၤဃီၤတၢ်ကပၤလီၤ ခွဲးထီၣ်ဒီးအခ့အပှၤသ့ၣ်တဖၣ်န့ၣ် ဝၢ်လီၤဒီးကသ့ၣ်န့ၣ်တဲဝဲ, တိၤကျိၤတိၤကျိၤတိၤကျိၤဝၢ်လီၤန့ၣ် မၤသံဝဲဒၣ်ဘၣ်ဃးလၢဖိၣ်ဃဲကၠီၤပံအမိၢ်န့ၣ်လီၤ တဲဝဲ. ဖးတိၢ်ပျိန့ၣ် ကျီဝဲဒၣ်ဖိၣ်ဃဲကၠီၤပံအမိၢ်န့ၣ် ကိာ်ဘိထီၣ်တဲထုတဲဝဲ. ကျီဖိၣ်ဃဲကၠီၤပံအမိၢ်ကိာ်ဘိထီၣ်တဲထုလီၤန့ၣ် ဆီလီၤဝဲဒၣ်တီတီဝဲဒၣ်လၢဖိၣ်ဃဲကၠီၤပံအမိၢ် အဆါတၢ်ဖဲ အဆဲၣ်ဖိတဖျၢၣ်န့ၣ်အပူၤန့ၣ် တဲဝဲ ဆီလီၤဝဲ ဖိၣ်ဃဲကၠီၤပံအမိၢ်ခိၣ်သၣ်ခံဖဲန့ၣ် ကၠီဝဲနၤ. ဖဲဘျီန့ၣ်နီၤ ဖးတိၢ်ပျိအပျဲၢ်လၢအဂၤဒီးန့ၣ် ဝၢ်လီၤသဝီနီၤ မၤသံမၤဝီ ပှၤဖိဒံဖိသၣ်မ့ၢ် ပှၤသူၣ်ပှၢ်သးပှၢ်ဖဲန့ၣ်နီၤ, သ့ၣ်ညါလွံၢ်ဂၤယဲၢ်ဂၤဃုဂၤညါ တဲဝဲဒၣ်. ပၣ်ဃုာ်ဒီးဖိၣ်ဃဲကၠီၤပံအမိၢ်န့ၣ် ကဲထီၣ်ပှၤနွံဂၤတဂၤ နွံဂၤတဲဝဲ. တဘျီန့ၣ်မး ဖးတိၢ်ပျိန့ၣ်နီၤ ကၢထီၣ်ခံက့ၤလီၤနၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖးတိၢ်ပျိက့ၤန့ၣ် အနီၣ်ထီၣ်ဘၣ် ဟ့ၣ်တၢ်ဟးဒုးတသ့ဘၣ်, ကဘၣ်က့ၤကၠီဝဲဒၣ်ဖိၣ်ဃဲကၠီၤပံအမိၢ်ခိၣ်သၣ်တဟီ. မ့ၢ်တကၠီဘၣ်ဒုးန့ၣ် ခဲကၢလၢသဝီဆီလီၤသဝီသးပှၢ်ဒီးသထ့သ့ၣ်တဖၣ်န့ၣ် တနၢ်ဟူဘၣ်အဃိန့ၣ်န့ၣ်နီၤ. ဖဲန့ၣ်ဘျီန့ၣ်နီၤ ဖးတိၢ်ပျိန့ၣ်ဒုး လဲၤဟံးဝဲဒၣ်ဖိၣ်ဃဲကၠီၤပံအမိၢ်ခိၣ်သၣ်ဃံတဖျၢၣ်န့ၣ်လီၤနၤ. တုၤမ့ၢ်လၢဖးတိၢ်ပျိန့ၣ် လဲၤဟံးဝဲဒၣ်ဖိၣ်ဃဲကၠီၤပံအမိၢ်ခိၣ်သၣ်ဃံဘျီန့ၣ် ဟဲက့ၤကၠီဝဲဒၣ် ဆူတဲဝဲသဝီဆီလီၤသဝီလၢ အဝဲ သဝီသးပှၢ်န့ၣ်အိၣ်တကးဒံးဘၣ်ဒီး သထ့သ့ၣ်တဖၣ်န့ၣ်အအိၣ်န့ၣ်လီၤ. ပှၤသထ့သ့ၣ်တဖၣ်န့ၣ်ဒုး တဲဝဲဒၣ်သူၣ်ခုသးခုနံၤဝဲပျီၢ်ကဒီးပှီၤပှီၤ ဘၣ်မနုၤလဲၣ်. ဘၣ်မနုၤဃိလၢသထ့တၢ်န့ၣ် အဝဲဒၣ်မုာ်ဝဲဒၣ်ဒီး အဲၣ်ဘၣ်ဝဲဒၣ်အဝဲသဝီဆီလီၤသဝီသးပှၢ်န့ၣ်လဲၣ် ဘၣ်မနုၤဃိလဲၣ်န့ၣ်နီၤ. တၢ်လၢသဝီဆီလီၤသဝီသးပှၢ်န့ၣ် အိၣ်စ့ၢ်ကီးဒီးအဖိမုၣ်န့ၣ်နီၤ ဒီဒူၣ်တဲဝဲ အဖိမုၣ်န့ၣ် အိၣ်ညါဃိးဂၤခွံဂၤဂၤ 10 ညါနၤ. အဃိန့ၣ်ဒီး တဲဝဲဒၣ်ဘၣ်ဃးလၢသထ့သ့ၣ်တဖၣ်န့ၣ်နီၤ အဝဲသဝီဆီလီၤန့ၣ်န့ၣ် တမ့ၢ်သဝီဆီလီၤသဝီသးပှၢ်န့ၣ် ဟ့ၣ်လီၤဝဲဒၣ်အဖိမုၣ်န့ၣ်ဆူသထ့သ့ၣ်တဖၣ်န့ၣ် အစုပူၤတဂၤတဂၤအဃိန့ၣ်ဒီး ဘၣ်ဃးလၢသထ့သ့ၣ်တဖၣ်န့ၣ် အဲၣ်ဘၣ်ဝဲဒၣ်ဘၣ်ဃးလၢ သဝီဆီလီၤသဝီသးပှၢ်ဝဲဒၣ်န့ၣ် ဘၣ်မနုၤဃိလဲၣ်. သဝီဆီလီၤသဝီသးပှၢ်ဒီး ဟ့ၣ်ဝဲဒၣ်အဖိမုၣ်ဆူတဲဝဲ သထ့သ့ၣ်တဖၣ်န့ၣ်အိၣ်အဃိန့ၣ် တဘျီန့ၣ်နီၤ တုၤမ့ၢ်လၢဖးတိၢ်ပျိက့ၤကၠီဝဲဒၣ်ဖိၣ်ဃဲကၠီၤပံအမိၢ်ခိၣ်သၣ်ဃံဘျီန့ၣ် ပှၤတဘျီန့ၣ်ဒုး သဝီဆီလီၤသဝီသးပှၢ်န့ၣ်ဒုး နံၤဝဲပျီၢ်ကဒီးဒဲစုဒဲခီၣ်ညါန့ၣ် ပှီၤပှီၤတဲဝဲဒၣ်ဒ်လဲၣ်န့ၣ် ဆံးမုၢ်ဧါနၤ, ဖိၣ်ဃဲကၠီၤပံ, ဖိၣ်ဃဲကၠီၤပံ, တံကၠီၤမဲ, တံကၠီၤမဲ, သုဖှဲးတဖှဲးဒုး သုကဟဲလူၤက့ၤဒၣ်, သုကဟဲလူၤမၤသံယၤဒံးဧါ, သုဒၣ်ဒူၣ်အံၤဒုး, သုကဟဲဝဲမး ဖးတိၢ်ပျိခိးလီၤသုခိၣ်ဒုးန့ၣ် သုဒွးကဘၣ်သုဝဲဒၣ်အံၤဒုး. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၤ တံကၠီၤမဲန့ၣ် သ့ၣ်ညါဝဲဒၣ်လၢ ဘၣ်ဃးလၢသဝီဆီလီၤသဝီသးပှၢ်တၢ်ရဲၣ်တၢ်ကျဲၤတဘျီန့ၣ်နီၤ တံကၠီၤမဲန့ၣ်ဒုး ပှၤပှံဒီးဘၣ်ညါန့ၣ် အိၣ်ဝဲတသ့အိၣ်တဘၣ်လၢၤဘၣ်. တဘျီန့ၣ်နီၤ မ့ၢ်ဘၣ်တဲဖိၣ်ဃဲကၠီၤပံဒီးသကိးဖိသ့ၣ်တဖၣ်န့ၣ် ဟဲက့ၤတုၤဘျီန့ၣ် ပှၤထံၣ်ဝဲဒၣ်လၢအမိၢ်ခိၣ်သၣ်ဃံလီၤမၢ်, အမိၢ်ခိၣ်သၣ်ဃံထီၣ်တိဝဲဘျီန့ၣ်နီၤ ဖိၣ်ဃဲကၠီၤပံအဒုး ပှၤတဘျီန့ၣ်ဒီး ပှံတၢ်ဖးညါန့ၣ်နီၤ အိၣ်ဝဲတသ့အိၣ်တဘၣ်လၢၤဘၣ်. ဒီးတကးဒံးဘၣ်န့ၣ်နီၤ ဖဲသဝီဖိန့ၣ်နီၤ ပှၤသံဝဲန့ၣ်န့ၣ် ဃုဂၤနွံဂၤ, ပှၤဃိးဂၤဃုဒီးဖိၣ်ဃဲကၠီၤပံအမိၢ်ဘျီန့ၣ်နီၤ တဘျီန့ၣ်ဒုး ပှၤသဝီဖိသ့ၣ်တဖၣ်န့ၣ်ဒုး စးထီၣ်လၢပှၤဖိဒံဖိသၣ်န့ၣ်နီၤ တဲသကိးတၢ်ပှီၤပှီၤ, ကၠီဒီးတီပျိဂၤကျီၢ်ဂၤကျီၢ်တဘျီန့ၣ်နီၤ ပှၤကလဲၤလူၤတဟးဃီလီၤ. ဘၣ်ဆၣ်သနာ်က့နီၤ တံကၠီၤမဲတဲဝဲဒၣ်ဒ်လဲၣ်န့ၣ် အလၤလၤလၤ အိၣ်ခိးဒံး အိၣ်ခိးဒံး, ပကဘၣ်ခူၣ်လီၤဝဲဆိပှၤတရၢၢ် ပကဘၣ်မၤရှဲမၤလဲထီၣ် ပကဘၣ်ခူၣ်လီၤဆိပှၤတရၢၢ်မ့ၢ်ဝံၤမးနီၤ, ပကကွၢ်လၢ ပကအိၣ်တနွံခံနွံတလါခံလါနီၤ, ပကကွၢ်လၢအဝဲသ့ၣ်တဖၣ်န့ၣ် တုၤမ့ၢ်လၢသူၣ်လီၤကတုၤသးလီၤကတုၤဆၢကတီၢ်ဘျီန့ၣ် ပကလဲၤနီၤ ပကယါလၢကျၢၤသး ပကမၤသံဒီသဝီက့ၤနၤ ဝဲန့ၣ်တဘၢဘၢန့ၣ်ဧါ. ဖဲန့ၣ်တံကၠီၤမဲတၢ်တဲဒၣ်ဖဲန့ၣ်ကန့ၣ်ဆၢကတီၢ်န့ၣ် သဝီသးပှၢ်တဲဝဲဒၣ်ဒ်လဲၣ်န့ၣ်, အလၤ, အဖိဒိၣ်ခွါ တံကၠီၤမဲ, နဟ့ၣ်ကူၣ်ဒုးဘၣ် ဘၣ်ဆၣ်သနာ်က့နီၤ, ပှၤလၢအဟဲမၤသံတၢ်မဆါတဂၤန့ၣ် ပၣ်ဃုာ်ဝဲဒၣ်ဒီးဖးတိၢ်ပျိ, ဖးတိၢ်ပျိနၤ, တၢ်လၢဖးတိပျိတဂၤန့ၣ် ဘၣ်ဃးလၢတၢ်လီၢ်ဖဲတကပၤ ဟီၣ်ကဝီၤဖဲတကပၤနီၤ မ့ၢ်ပှၤတဂၤလၢဒိၣ်စိဒီး မၤသံတၢ်န့ၣ်မံၤဒိၣ်ကတၢၢ်လီၤ. အဃိန့ၣ်န့ၣ်နီၤ အဃိန့ၣ်ဒုး ပဝဲသ့ၣ်တဖၣ်နာ်က့ ပမ့ၢ်လဲၤန့ၣ်ဒုး ပကဘၣ်ပလီၢ်သးမူနီၢ်လီၤ. ဖိၣ်ဃဲကၠီၤပံန့ၣ် တဲဘၣ်ဒီးသဝီသးပှၢ်န့ၣ် အါတံၤသဝီသးပှၢ်လိၣ်ကိၢ်ရ့ၣ်, နဖိနလံၤအိၣ်လီၤဘၣ်ကိၢ်ရ့ၣ်, ပဝဲသ့ၣ်တဖၣ်ဒ်သိး ပအၢၣ်လီၤတ့ၢ်လိာ်သးလံ, ပမ့ၢ်ဃူန့ၣ်ဃူဒ်သိး မ့ၢ်ဃူန့ၣ်ဃူဒ်သိး, မ့ၢ်တဃူဘၣ်န့ၣ် တဃူနီတဂၤဘၣ်, မ့ၢ်ဃိးထီၣ်န့ၣ် ဃိးထီၣ်ပြး. ဖဲန့ၣ်ဆၢကတီၢ်လီၤ သဝီသးပှၢ်တဲဝဲဒၣ် okay, မ့ၢ်ကန့ၣ်န့ၣ်ကလီၤ. အဃိန့ၣ်ဒီးဖဲန့ၣ်လီၤန့ၣ် မၤဝံၤမၤတဲခူၣ်လီၤဘၣ်ဘၢဝဲဒၣ်ဖိၣ်ဃဲကၠီၤပံအမိၢ်သ့ၣ်ဒီး ပှၤသဝီဖိသ့ၣ်တဖၣ်န့ၣ်, လၢသံသ့ၣ်တဖၣ်န့ၣ် ခူၣ်လီၤဘၣ်ဘၢမၤဂ့ၤမၤဝါဝဲဝံၤဘျီန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤသး, တဂၤလၢတနီၤနီၤလၢဃဲန့ၣ်ဒုး ကၠီလၢဃဲ, တနီၤနီၤကၠီလၢနးဖးထီလၢကၠီလၢနးဖးထီ, တနီၤနီၤဒုးကၠီလၢတီပျိန့ၣ် ယါလၢတီပျိနၤ, တနီၤန့ၣ်ဒုးကၠီလၢချံၣ်ဒီးယါလၢချံၣ်လီၤ. မ့ၢ်ဘၣ်ဃးလၢဖိၣ်ဃဲကၠီၤပံန့ၣ်နီၤ အဝဲန့ၣ်အချံၣ်အိၣ်တဆီယဲၢ် တဲဝဲဒၣ် အချံၣ်အိၣ်တခိၣ်နၤ, အချံၣ်တခိၣ်န့ၣ်နီၤ လၢအပၢ်ပာ်တ့ၢ်နီၣ်လၢအဖိသၣ်ခါန့ၣ်, အပၢ်ပာ်တ့ၢ်နီၣ်ဝဲဒၣ်ချံၣ်တခိၣ်နီၤ. ပှၤတဘျီန့ၣ် ဖိၣ်ဃဲကၠီၤပံနာ်က့ဒုး တဘျီန့ၣ်နီၤ ကွၢ်လီၤသဝီပူၤန့ၣ်ဒုး တဲဘၣ်ပှၤသူၣ်က့သးပှၢ်သ့ၣ်တဖၣ်န့ၣ် လဲၤလီၤယၤ. တဘျီန့ၣ် ကတဲာ်ကတီၤသးဒီဖှဲးပီပီန့ၣ် ပှၢ်ဖုလီၤသွါယၤဝဲန့ၣ် လဲၤဒီဖှဲးတဝဲ လဲၤဘျီန့ၣ်လီၤ. တဘျီန့ၣ်ဒုး ဟီၣ်ခိၣ်ခုၣ်လံလူယၤ, လဲၤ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  မ့ၢ်ဘၣ်တဲလၢပှၤသူၣ်ပှၢ်သးပှၢ် ပှၤလၢနီၢ်ဒိၣ်နီၢ်ပျဲၢ်ဒိၣ်ထီၣ်သီဖိသၣ်ခွါတရၢန့ၣ်ဒုး လဲၤလၢမဲာ်ညါလီၤ. လဲၤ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 တုၤဝဲဒၣ်လၢတဲဝဲသဝီဆီလီၤတၢ်လီၢ်ဘျီန့ၣ်နီၤ, သဝီဆီလီၤသဝီသးပှၢ်န့ၣ်ဒုး ပှၢ်ဒီးခ့ဒီးပှၤဒီးသထ့သ့ၣ်တဖၣ်န့ၣ်ဒုး ပှၢ်ဒီဖှဲးဒီးခ့ဒီးပှၤဒီးပျဲၢ်အဘီၣ်သ့ၣ်တဖၣ်န့ၣ်ဒီး ကျိဂၤခိၣ်တီပျိဂၤခိၣ်ဂၤခိၣ်ဒီးဃဲဒီးဘီဒီးချံၣ်ဒီးနးနၤ, ဖဲန့ၣ်န့ၣ် တဲဝဲဒၣ်အိၣ်စ့ၢ်ကီးဒီးဖးတိပျိနာ်က့အိၣ်ဖဲန့ၣ်လီၤနီၤ. ပှၢ်ဖးတိပျိနာ်က့အီသံးမူၤပျံၤ တဲဝဲဒၣ်ဖဲန့ၣ်, ပှၢ်ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲကၠီၤပံတဲဝဲဒၣ်ဒ်လဲၣ် အိၣ်ခိးဒံး အိၣ်ခိးဒံး, ပဝၢ်လီၤခဲဒုးတညီဒံးဘၣ် ပကဘၣ်ခိးဖှိၣ်ပပှၤမၢစိၤမးနီၤ, ပကဝၢ် ပကဘၣ်ဝၢ်လီၤလီၤ. ခီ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  မ့ၢ်ဘၣ်တဲလၢ တံၤကၠီၤမဲဒီးသဝီသးပှၢ်လၢလီၢ်ခံတကျး ဟဲနၤတတုၤဒံးဘၣ်တၢ်တဟါန့ၣ်, ဟဲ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 တုၤဒီးမုၢ်ခံဒီး မုၢ်ခံလီၤထံၣ်တၢ်လၢၤဝဲလဲၣ်. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်လိာ်သးဝဲတံၢ်လီၤဘၣ်ဃးလၢပှၤတဒူၣ်န့ၣ် ဖဲသဝီဆီလီၤဘၣ်ဃးလၢပှၤအၢပှၤသီတဒူၣ်အံၤန့ၣ်, ဝဲတံၢ်လီၤဖဲန့ၣ် ပြးပြးဒီဖှဲးဝဲဝးဂီၤကျီၤလီၤဝဲဒၣ်ဘၣ်ဃးလၢ သဝီဆီလီၤဖါတံၢ်သးပှၢ်တဂၤန့ၣ် သဝီသးပှၢ်န့ၣ်ဒီးဖှဲးတဒူၣ်န့ၣ်ဝံၤဘျီန့ၣ်နီၤ မုၢ်ဆ့ၣ်ထီၣ်ဂီၤဂီၤန့ၣ် တဲဝဲဒၣ်တံၤကၠီၤမဲဒီး ဖိၣ်ဃဲကၠီၤပံဒီးဖှဲးတဒူၣ်န့ၣ်ဒီး သဝီဖိ သဝီဒီသဝီ ပှၤသူၣ်က့သးပှၢ်မ့ၢ်ဂ့ၤ ပှၤဖိသၣ်ခွါဒိၣ်ထီၣ်သီ ပှၤဖိဒံဖိသၣ်မုၣ်လံၤမုၣ်ပှၢ်ဝၢ်လီၤသွါတဘျီန့ၣ် ဝၢ်လီၤထံၣ်မး ဟီၣ်ခိၣ်ခုၣ်လံလူထွံၣ်မးဒၣ်ထိးကံၣ်မတၤကံၣ်ကျီပနၢ်ကံၣ်ကဆီမးကံၣ်ဒံးတဝဲတဘျီန့ၣ် ဝၢ်လီၤနီၤ ကျီဝဲဒၣ်ဘၣ်ဃးလၢ သဝီဆီလီၤသဝီသးပှၢ်ဒီးဖှဲးတဒူၣ်န့ၣ် သထ့ဒူၣ်န့ၣ် ပှၤဖဲန့ၣ်နီၤ တံၤကၠီၤမဲဝၢ်လီၤန့ၣ် ကျီညါကျ့ကျါကျ့ကျါကျ့ကျါ တံၤကၠီၤမဲလူၤ အဲၣ်ဒိးလူၤမၤယါဝဲဒၣ်ဒီးဖးတိပျိလၢနၤ. ဖဲန့ၣ်တံၤကၠီၤမဲတိကီၢ်ဒီးဖးတိပျိလၢနၤ ကျီညါခံဂၤနီၤ ကျ့ကျါကျ့ကျါ ကျီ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  မုၢ်ထူၣ်နၤခံဂၤန့ၣ်ဒုး မ့ၢ်ဘၣ်ဃးလၢအဂၤရၢၢ်န့ၣ်ဒုး ဖိၣ်ဃဲကၠီၤပံန့ၣ်နီၤ ဖီၣ်တံၢ်ဝဲဒၣ်သဝီဆီလီၤသဝီသးပှၢ်န့ၣ်န့ၢ်လံ ဒီးတကးဒံးဘၣ်သထ့သ့ၣ်တဖၣ်နီၤ ဖီၣ်တံၢ်ဝဲန့ၢ်ဝးကဝီၤကျီ ဖီၣ်န့ၢ်ဝဲလၢကၠီလံတဘျီန့ၣ် အိၣ်တ့ၢ်ဝဲဒၣ်ဖးတိပျိတဂၤလီၤနၤ. ဖးတိပျိတဂၤဒ်န့ၣ်ဒုး ပှၤကျီဝဲဒၣ်ဒီးတံၤကၠီၤမဲခံဂၤနီၤ ကျီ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 ဘျီန့ၣ်နီၤ ပှၤဖးတိပျိန့ၣ်ဒုးဒီလီၤတဲာ် လၢဒီလီၤတဲာ်န့ၣ် ဖိၣ်ဃဲကၠီၤပံဖုလီၤအံၤလီၤနၤ. ဖိၣ်ဃဲကၠီၤပံဖုလီၤနီၤ ထုးဒီးချံၣ်နီၤ ခးတီတီဖိၣ်ဃဲတိ အဝဲ ဖးတိပျိခိၣ်သၣ်ဃံဒီးချံၣ်န့ၣ်နီၤ တထံၣ်ဃီလဲၣ်. ဖးတိပျိခိၣ်သၣ်ဃံန့ၣ်နီၤ ဖျိဖျါကနၤဒီးချံၣ်န့ၣ် ဖဲန့ၣ်ဖးတိပျိလီၤတီဖၢနီၤ. တုၤမ့ၢ်လၢဖးတိပျိလီၤတီဘျီန့ၣ် ပှၤလၢတၢ်လီၢ်ခံန့ၣ် ပှၤဟဲစံၣ်ထီၣ်ဒီးတဖှဲးနၤ. ပှၤဟဲစံၣ်ထီၣ်တဖှဲးန့ၣ် မတၤဖှဲးလဲၣ်န့ၣ် တဲဝဲဒၣ် တဖှဲးဃီဝဲဒၣ်ဘၣ်ဃးဝဲဒၣ်လၢ တဲဝဲဒၣ်ဖိၣ်ဃဲကၠီၤပံယူၤပြၢထံဒီး ဘၣ်ဃးလၢဖါတံၢ်လၢအန့ၢ်တၢ်တဂၤန့ၣ် ဖဲဘၣ်ဃးလၢသဝီဆီလီၤသဝီသးပှၢ်ဟ့ၣ်အီၤခိၣ်ဖးတၢ်တဂၤန့ၣ်န့ၣ် တၢ်တဂၤန့ၣ်ဖှဲးဟဲထီၣ်ယဲနၤ. ဟဲထီၣ်ညါဒီဒူၣ်အံၤ ကအိၣ်ပှၤဂၤ 20 ဘျဲၣ်န့ၣ် ဖဲန့ၣ်ဖိၣ်ဃဲကၠီၤပံဖံးဒီးချံၣ်နီၤ ခးညါတထံၣ်တဂၤ တထံၣ်တဂၤ တထံၣ်တဂၤဘျီန့ၣ် ဖိၣ်ဃဲကၠီၤပံကွၢ်ဝဲဒၣ်ပှၤအၢဒီးကသ့ၣ်တဒုတဘၢဘၢန့ၣ်ဟီ ဖိၣ်ဃဲကၠီၤပံတခွ့ထီၣ်လၢတဲဝဲဒၣ်သထ့ ကသ့ၣ်တဒုလိၤန့ၣ် ကၠီကနၤန့ၣ် ဖိၣ်ဃဲကၠီၤပံ တခွ့ထီၣ်လၢကသ့ၣ်လိၤလီၤန့ၣ် ကသ့ၣ်တဒုန့ၣ် ကံၣ်ညါတူတူတူန့ၣ်နီၤ ဖိၣ်ဃဲကၠီၤပံခးညါတချံၣ်န့ၣ် တထံၣ်တဂၤ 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 ဖဲန့ၣ်န့ၣ်နီၤ ပှၤဟဲတဖှဲးန့ၣ်န့ၣ် တဲဝဲဒၣ်ဖိၣ်ဃဲကၠီၤပံခးဒီးချံၣ်န့ၣ်သံလၢကၠီတဝဲ ပှၤဖိၣ်ဃဲကၠီၤပံန့ၣ်နီၤ အချံၣ်တခိၣ်န့ၣ်ဒုးဘျၢတံၢ်တဝဲ စးထီၣ်ဖဲန့ၣ်ဘျီန့ၣ်နီၤ ဘၣ်ဃးလၢသဝီဆီလီၤသဝီသးပှၢ်တဂၤန့ၣ်ဒုးဒီးသထ့ရၢၢ်န့ၣ်နီၤ ပှၤဖိၣ်ဃဲကၠီၤပံတဲဝဲဒၣ်ဒ်လဲၣ်, ပှၤဒူၣ်မးသုကမၤကၢ်လီၤ. တံၤကၠီၤမဲတဲဝဲဒၣ် ဝဲဒၣ်ပသဝီဖိန့ၣ်ဒုးတၢ်သိၣ်တၢ်သီလီၤ. သဝီဖိန့ၣ်ဒုးပြးလီၤမ့ၢ်ဧါ, ဃူလီၤမ့ၢ်ဧါ, ဒီးတဲကိးဘိကိးဂၤဒဲး ပက့ၤကၠီဂ့ၤလီၤမ့ၢ်ဧါ. အလါ, သဝီသးပှၢ်ဖဲဖိၣ်ဃဲကၠီၤပံ အသဝီသးပှၢ်တဲဝဲဒၣ် okay, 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 ဒီးတိၢ်ကိးဘိန့ၣ် ဒီးတိၢ်ဆိလၢ အဝဲ သဝီဆီလီၤသဝီသးပှၢ်ကိးဘိန့ၣ် ဒီးတိၢ်ဆိ, ဒီးတိၢ်ဆိ, မတၤအဲၣ်ဒိးဒီးတိၢ်လဲၣ်. ဖဲန့ၣ်န့ၣ် ဖိၣ်ဃဲကၠီၤပံတဲဝဲ တလိၣ်ဘၣ်, တၢ်ရၤန့ၣ်ယကဟံးမူဒါ, မ့မ့ၢ်လၢသထ့ထီၣ်န့ၣ်န့ၣ် မတၤကဟံးမူဒါလဲၣ်. တံၢ်ကၠီၤမဲတဲဝဲဒၣ် ယၤယကဟံးမူဒါ. ပှၤသဝီဖိတဲဝဲ မ့ၢ်ကန့ၣ်ဒုး ပမ့ၢ်မၤသံယၤန့ၣ်ဒုး ပှၤနးကဲနၤ, ပကပာ်ဖှိၣ်လိာ်သး ပကန့ၢ်ဂၤထံၣ်ဂၤထံၣ်လၢ န့ၢ်လၢကျၢၤသးကိးဂၤဒဲးလီၤနၤ. Okay, မ့ၢ်ကန့ၣ် ဖိၣ်ဃဲကၠီၤပံတဲဝဲ ဘၣ်ဃးလၢသဝီဆီလီၤသဝီသးပှၢ်န့ၣ် ပကယါဆိနၤ. စးထီၣ်လၢတဲဝဲပှၤဖိဒံဖိသၣ်န့ၣ် ဟဲတဂၤတဂၤထိတံၢ်ယၤ ယီၢ်တံၢ်ယၤ လၤတံၢ်ခိၣ်သၣ်ခံ ကိးဂၤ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 တုၤလၢ ပှၤသဝီဒီသဝီယါဝံၤထံၣ်န့ၣ်တဲဝဲ သဝီဆီလီၤသဝီသးပှၢ်န့ၣ်နီၤ, အမဲလီၤဆူနါလီၤဆူခိၣ်သၣ်ခံ အ့ၣ်ပြ့းတဘှံးလၢကၠီ, ဘၣ်ဆၣ်နာ်က့ဒုး ပှၤကၠီၣ်ထီၣ်မဲာ်န့ၣ်ကယီကယီဒံးနၤ. အိၣ်တ့ၢ်လၢဖိၣ်ဃဲကၠီၤပံအတီၤထံၣ်န့ၣ် ဖိၣ်ဃဲကၠီၤပံထုးထီၣ်အနးတဘ့ၣ်န့ၣ် ကလီၤတဲာ်ညီဝဲဒၣ်သဝီဆီလီၤ သဝီသးပှၢ်န့ၣ် ကိာ်ဘိန့ၣ် ထီၣ်တဲာ်ထုးနၤ. ဖဲန့ၣ်ဝံၤနီၤ မ့ၢ်လၢသထ့အဂၤဒိၣ်န့ၣ်ဒုး ပှၤပျံၤတၢ်ဖုးတၢ်န့ၣ် ဟီၣ်ညါကိးပသူညါန့ၣ် တဲဝဲမိၢ်မိၢ်ဧၢ ပၢ်ပၢ်ဧၢ မၤစၢၤမၤစၢၤ မၤစၢၤမၤစၢၤနာ်က့နီၤ. ပှၤတံၢ်ကၠီၤမဲတဲဝဲမၤစၢၤတန့ၢ်ဘၣ်. တဘျီညါန့ၣ်ဒုး တၢ်သူၣ်ဝံၣ် တၢ်ဝံသးစူၤလၢထီၣ်လံနၤ. ပှၤသုတဒူၣ်အံၤဒုး သုအၢသံလိၣ်သံလဲၤလဲလီၤ သုမိၢ်ဒ်န့ၣ်နီၤ တၢ်လၢကျိၣ်အိၣ်စ့အိၣ်န့ၣ် မၤတၢ်သ့လီၤ ဖၢဘၢပှၤမဲာ်အဃိန့ၣ်ဒုး တၢ်မၤသံမၤဝီတကတၢၢ်ဒံးဘၣ် မၤသံခဲလၢာ်. တံၢ်ကၠီၤမဲထုးထီၣ်ဃဲမၤကူးတဘ့ၣ်ကျီညါဝဲဒၣ်တဲဝဲ ဘၣ်ဃးလၢသထ့ထီၣ်န့ၣ် ကိာ်ဘိန့ၣ် ထီၣ်တဲာ်တဖျၢၣ်တဖျၢၣ်တဖျၢၣ်လီၤန့ၣ်နီၤ စၢၤပူၣ်ထီၣ်ဝဲဖဲန့ၣ် တပူၣ်လီၤန့ၣ် ဒိၣ်ဝဲအူထီၣ်ဝဲဒၣ်ဒီးလီၢ်သ့ၣ်တဖၣ်န့ၣ်လီၤ. စးထီၣ်ဖဲလီၤန့ၣ် ဖိၣ်ဃဲကၠီၤပံဒီး အဖှဲးသ့ၣ်တဖၣ်န့ၣ် ကၢထီၣ်ခံန့ၣ် ဟဲက့ၤဆူအကစၢ်ဒူကစၢ်သဝီလီၤနီၤ. ဘၣ်တဲစးထီၣ်ဖဲန့ၣ် သဝီတဖျၢၣ်န့ၣ်နီၤ အပူၤန့ၣ် စးထီၣ်မ့ၢ်ဖဲဝဲဒၣ်လၢသဝီဒီသဝီဝၣ်လီၤဒီသဝီဖဲန့ၣ်အလီၢ်ခံန့ၣ်နီၤ ဘၣ်ဃးလၢဖိၣ်ဃဲကၠီၤပံသဝီန့ၣ်နီၤ ပှၤမ့ၢ်သဝီတဖျၢၣ်န့ၣ်ဒုး စးထီၣ်ဖဲန့ၣ်နီၤ ပှၤတဲပှၤပျံၤတဲာ် သဝီတဖျၢၣ်ဒုးဃူညါန့ၣ် ဃူတၢ်ဒုးဒီးစးထီၣ်လၢ ပှၤဃူဒုးပှၤတထံၣ်ဘၣ်ပှၤဃူညါန့ၣ်နီတဘျီဘၣ်. စးထီၣ်လၢပှၤဖိဒံဖိသၣ်တုၤလၢသးပှၢ်ခိၣ်ဝါမဲပီပျိၢ်ဒူကူဆဲတကူနာ်က့န့ၣ် ဖုလီၤပြးအဃိန့ၣ် ပှၤပျံၤဘၣ်သဝီတဖျၢၣ်န့ၣ် ပီပီလီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီး တၢ်လၢဖိၣ်ဃဲကၠီၤပံန့ၣ် လီၢ်ခံပှၤဒုးကဲထီၣ်လၢသဝီသးပှၢ်နၤတဲဝဲ တုၤမ့ၢ်လၢကဲထီၣ်သဝီသးပှၢ်ဘျီန့ၣ်နီၤ ပှၤအဲၣ်ဘၣ်ဟီရၣ်ဝဲဒၣ်န့ၣ် မ့ၢ်ပှၤလၢသူၣ်ဂ့ၤသးဝါလီၤနၤ. ဒီးမ့ၢ်တဲလၢဖုၣ်လီၤဒီး ဖိၣ်ဃဲကၠီၤပံထီၣ်လၢသဝီသးပှၢ်လီၤဒီး မ့ၢ်ဘၣ်တဲတၢ်လၢပျၢၤတယုၢ်နီၤ ကတၢၢ်ဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.